ဆိချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢမ့ၢ်ဝဲဒၣ်လါမၤရှး 23 သီ 2023 အနံၤ ပကတဲန့ၢ်လိာ်သးတၢ်ကစီၣ်လၢယပာ်လီၤတၢ်ဂ့ၢ်ခိၣ်တီတၢ်မဲာ်ညါတနီၤအသိးန့ၣ်, ဒီး original တၢ်ကစီၣ် link န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူအဖီလာ်န့ၣ် လဲၤကွၢ်ဝဲဒၣ်သ့, ဒီး comment တၢ်သ့ကွၢ်မ့ၢ်အိၣ်ဒီး ပကဟဲတဲသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တဟါညါအံၤန့ၣ် တၢ်ကစီၣ်အိၣ်ဝဲဒၣ်တဘျုးထံနီၤ အလီၤစ့ၢ်မုာ်သးဒိၣ်မးနီၤ ဒီပုၢ်ဝဲၢ်, မ့တမံၤတဘၣ်တအိၣ်ခိးကနၣ် ဒီးယကတိၤဃီၤဝဲဒၣ်တၢ်ကစီၣ်, ဒီးပကစးထီၣ်တဲန့ၢ်လိာ်သးဆိလၢတၢ်ဒုးတၢ်ယၤလၢ Russia Ukraine အတၢ်ဂ့ၢ်တၢ်ပိာ်ထွဲတစဲးဖိနီၤ ဒ်သိးပတဲန့ၣ်လီၤ. တၢ်ဒုးန့ၣ်အိၣ်ဝဲဒၣ်393 သီလံနီၤ လၢ Russia ဒီး Ukraine န့ၣ် တၢ်ဒုးတဝံၤဒံးဘၣ်, ဒီးတၢ်ဒုးန့ၣ်ဆဲးလဲၤဒံးအသးန့ၣ်လီၤ. ဒီးတၢ်ဒုးန့ၣ်ဆူၣ်ဝဲဒၣ်ဒိၣ်မး လၢတၢ်ဒုးပျီအပူၤန့ၣ်လီၤ. ဒီးဝ့ၢ်ဘၣ်မူဒီးဝ့ၢ်ဖဲန့ၣ် လၢအကပိာ်ကပၤတဘျုးဖျၢၣ်န့ၣ် တၢ်ခးအီၤနီၤ လီၤပှီၤတၢ်ဒုးဆူၣ်မးနီၤ Ukraine သုးသ့ၣ်တဖၣ်န့ၣ် ဘၣ်ဟးအိၣ်ခူသူၣ်အိၣ်ကတးထီ ဒ်သိးပသ့ၣ်ညါတၢ်လီၤခဲကဲန့ၣ် Ukraine န့ၣ် အဝဲအတၢ်စုတၢ်ကဝဲၤလၢအဂ့ၤဒီးတၢ်စုတၢ်ကဝဲၤလၢအဆူၣ်ဒ်သိး Russia န့ၣ် တအိၣ်အါအါလၢၤဘၣ်. ဒီးအဝဲပှၤကဆှၢန့ၢ်အီၤတရူးန့ၣ်န့ၣ် ဆှၢဝဲတတုၤလီၤဒံးဘၣ်. အဃိသတးန့ၣ် အဝဲအိၣ်ခါပာ်စၢၤအသးဒီး ပကတဲလဲၣ် ဒီသဒၢဆိပာ်စၢၤအသး အဝဲ control ပာ်စၢၤဝဲဒၣ်ဖဲတၢ်သံအိၣ်ဒီးန့ၣ်လီၤနီၤ. ဒီးလၢတၢ်စဲန့ၣ်အဃိန့ၣ် Ukraine န့ၣ် အဝဲဒၣ်ဘၣ်တၢ်ခးတဖိအီၤလၢ Russia န့ၣ်လီၤ drone မ့ၢ်ဂ့ၤ, ဒီးလၢအဝဲကျိဖးဒိၣ်မ့ၢ်ဂ့ၤနီၤ ဆူၣ်မးနီၤ. ဒီးဖဲန့ၣ် နကထံၣ်ဝဲဒၣ်တၢ်ကပိာ်ဝဲဒၣ်ဝါဝါတခါန့ၣ်နီၤ ဒီပုၢ်ဝဲၢ်, တၢ်ကပိာ်ဝါဝါတခါန့ၣ် ပကိးဝဲဒၣ်အဝဲဒၣ်လၢ phosphorus white မ့ၢ်နီၤ. Phosphorus white န့ၣ် အအံၤဘၣ်တၢ်ဒိဃာ်ဝဲဒၣ်လၢ Ukraine အသုးမ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်လၢ ဖဲလၢမဟါကအုတသီန့ၣ်နီၤ တၢ်ဒုးလၢအဝဲ သီခံသီန့ၣ် တၢ်ဒုးလၢ Russia ခးဃီၤဝဲဒၣ်တၢ်ဆူ Ukraine န့ၣ် ဖဲန့ၣ်ဘၣ်တၢ်ရဲၣ်ကိးဃာ်ဝဲဒၣ်လၢ Ukraine သုးတဂၤနီၤ Russia သူဝဲဒၣ်တၢ်စုတၢ်ပျၢ်နီၤ တၢ်စုတၢ်ပျၢ်တၢ်စုကဝဲၤ ကျိချံနီၤ အဝဲခးတၢ်ထံန့ၣ် ဟဲလီၤဝါပာ်နကွၢ်ဖဲန့ၣ်နီၤ အဝဲန့ၣ်တမ့ၢ်လၢဘျါအ့ၣ်ယိယိဘၣ်နီၤ ကပြုၢ်ကပြီၤဒ်သိးအဝဲဒၣ်ပှၤ decoration ဝဲဒၣ် Christmas tree န့ၣ် တၢ်တကဝီၤဝါတခါန့ၣ် ကိးဝဲဒၣ်လၢ phosphorus အဝါန့ၣ်လီၤ. ဒီးပကတဲလိာ်သးတစဲးဖိနီၤ Russia ခးဝဲဒၣ် အကျိချံလၢအပၣ်ဃုာ်ဝဲဒၣ်ဒီး phosphorus အဝါလၢအမ့ၢ်ဝဲဒၣ်တၢ်စုတၢ်ပျၢ်နီၤ အနီၢ်ကီၢ်န့ၣ် တၢ်တဟ့ၣ်သူဝဲဒၣ် တၢ်တဟ့ၣ်တၢ်ခွဲးတၢ်ယာ်လၢ တၢ် phosphorus အဝါတခါန့ၣ် တၢ်ကဘၣ်သူအီၤလၢ တၢ်ဒုးအပူၤဘၣ်နီၤ တၢ်ဒုးအပူၤဘၣ်. ဒ်သိးပတဲနီၤ အဝဲသ့ၣ်ဒုးတၢ်န့ၣ် ဒုးတၢ်လၢခူပူၤဝ့ၢ်ပူၤ တမ့ၢ်လၢစံာ်ပျီပူၤလၢတအိၣ်ဒီးပှၤဟံၣ်ပှၤဃီ တအိၣ်ဒီးတၢ်ဒုးတၢ်ယၤ တအိၣ်ဝဲဒၣ်ဒီးပှၤဟံၣ်ပှၤဃီဒူဖိဝါဖိတမ့ၢ်ဘၣ်နီၤ ဒုးတၢ်လၢသဝီပူၤလၢခူပူၤဝ့ၢ်ပူၤနီၤ လၢတၢ်ကဲကဲန့ၣ်အဃိန့ၣ် တၢ်တဟ့ၣ်အခွဲးဝဲဒၣ်လၢကဘၣ်သူဘၣ်ဒီး တၢ်လၢ phosphorus chemical တခါအံၤန့ၣ်ဒီး တဲဝဲဒၣ်အလီၤဘၣ်ယိၣ်ထဲလဲၣ် အလီၤဘၣ်ယိၣ်စ့ၢ်နီၤ မ့ၢ်ဝဲဒၣ် chemical လၢ အတမ့ၢ်ဝဲဒၣ်ကျိချံယိယိဘၣ် တမ့ၢ်ဝဲဒၣ်ဘျါအ့ၣ်ယိယိဘၣ် မ့ၢ်ဝဲဒၣ် chemical တခါလၢနမ့ၢ်နၢဘၣ်အီၤ နမ့ၢ်ဘၣ်နဘ့ၣ် မ့ၢ်ဘၣ်နၤတခါခါန့ၣ် ကဲဝဲဒၣ်တၢ်စုတၢ်ပျၢ်လၢ ခီပညီဟ့ၣ်နၤလၢနသံချ့မ့ၢ်နီၤ နကသံချ့အဃိန့ၣ် တၢ်တဟ့ၣ်သူဝဲဒၣ် ပှၤလၢတၢ်ဒုးပျီပူၤဘၣ်နီၤ phosphorus တခါအံၤ ဒ်သိး ယတဲတၢ်ကစီၣ်လၢအပူၤကွံာ်န့ၣ် တဘျုးဘျီလံ Russia သူဝဲတဘျုးဘျီလံ အဝဲ phosphorus အဝါတခါန့ၣ် အဝဲခးလီၤတၢ်တထံၣ်န့ၣ်နီၤ လဲၤဝါနီၤ ဒီးဒ်သိးလၢပှၤနၢဘၣ်ဘၣ်ပှၤဘ့ၣ်ပှၤကုၢ်န့ၣ် အဝဲ အကဲထီၣ်ဝဲဒၣ် cancer သ့ ဝံၤန့ၣ် နကသါဘၣ်န့ၣ် အဝဲဒၣ်နသံချ့မ့ၢ်နီၤ နသံချ့ အဝဲန့ၣ်န့ၣ်မ့ၢ်ဝဲဒၣ် Russia စးထီၣ်သူဝဲဒၣ်ကဒီးအသီတဘျီလၢပနၢ်ဟူဝဲလၢတၢ်ကစီၣ်အပူၤန့ၣ်လီၤ. ဒီး Ukraine န့ၣ် တဲဝဲဒၣ်ခဲအံၤတၢ်ဒုးဆူၣ်မး ဒီးအဝဲနာ်က့န့ၣ် control ဝဲဒၣ်ဆူၣ်မး Wagner သုးငါတဖုနာ်က့ဒုးတၢ်ဆူၣ်မးနီၤ ဒီးဒုးတၢ်ဆူၣ်ဖဲလဲၣ်ဆူၣ်ဆူၣ်နာ်က့န့ၣ် ပနၢ်ဟူဘၣ်စ့ၢ်ကီးလၢ Ukraine နာ်က့န့ၣ် အတၢ်မၤနၢၤအိၣ်စ့ၢ်ကီးနီၤ တဲဝဲဒၣ်ဖဲ တနံၤညါ ဖဲလါမၤရှး 23 သီအနံၤန့ၣ် တၢ်ဒုးအဖၢမုၢ်န့ၣ် Ukraine ခးလီၤတဲာ်ဝဲဒၣ် Russia အ drone နီၤ drone လၢအမ့ၢ်ဝဲဒၣ် Iran အ drone လၢအဟ့ၣ်ဝဲဒၣ် Russia လဲၤခးတၢ်လၢ Ukraine တခါန့ၣ်နီၤ ခးလီၤတဲာ်ဝဲဒၣ် 16 ဘ့ၣ်ဆူအဘ့ၣ် 20 န့ၣ်လီၤ. 16 ဘ့ၣ်ဆူအဘ့ၣ် 20 ညါန့ၣ်လီၤ လၢအဝဲဒၣ် Ukraine ခးလီၤတဲာ်ဝဲဒၣ် Iran drone လၢကဟဲခးတၢ်ကဟဲစူးလီၤသးလၢ အဝဲ Ukraine အကီၢ်ပူၤန့ၣ်လီၤ. ဒီးဖဲ 22 သီအနံၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢ Russia အပာ်ဃာ်ဝဲဒၣ်အ ဂိုဒေါင် နီၤ ပာ်ဃာ်ဝဲဒၣ်အကျိချံ ပာ်ဃာ်ဝဲဒၣ်အ drone သ့ၣ်တဖၣ်န့ၣ်နီၤ အလီၢ်တတီၤလၢတၢ်ဒုးပျီနီၤ တမ့ၢ်လၢအကီၢ်ပူၤဘၣ် လၢအကဲဝဲဒၣ်တၢ်ဒုးပျီအမဲာ်ညါန့ၣ်နီၤ အိၣ်ဝဲဒၣ်ဒီးအ ဂိုဒေါင် လၢ အဝဲသ့ၣ်ဆှၢထီၣ်ပာ်ဝဲဒၣ်တၢ်စုတၢ်ကဝဲၤသ့ၣ်မတၤမ့ၢ်နီၤ ဖဲန့ၣ်န့ၣ် တဲဝဲဒၣ်အတၢ်ပိၢ်ထီၣ် အတၢ်ပိၢ်ထီၣ်လီၤဒုးဒီးဟးဂီၤလၢကၠီ ဟးဂီၤလၢကၠီနာ်က့န့ၣ် ဘၣ်ဆၣ်သနာ်က့န့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ် အပိၢ်ထီၣ်လၢတၢ်ဂ့ၢ်မနုၤလဲၣ် မ့ၢ် Ukraine ခးနီၤ ဘၣ်ဆၣ်သနာ်က့လၢ Ukraine တခီပၤန့ၣ် တစံးဆၢတၢ်နီတမံၤဘၣ်ဒီး တတဲဖျါဝဲဒၣ်လၢ သးခးဟးဂီၤဝဲဒၣ် အဝဲဒၣ် Russia အတၢ်စုတၢ်ကဝဲၤအလီၢ် တပာ်ဖျါဘၣ် ကိးဘျီကိးဘျီ အမ့ၢ်မၤဟးဂီၤဝဲဒၣ်န့ၣ် ပာ်ဖျါစ့ၢ်ကီးဝဲဘၣ်မ့ၢ်နီၤ ဘၣ်မနုၤအဃိလဲၣ် တၢ်မၤနၢၤမ့ၢ် တၢ်မၤနၢၤန့ၣ် တဘၣ်ပာ်ဖျါမ့ၢ် ဘၣ်ဆၣ်သနာ်က့တဘျီညါလၢ အဝဲဒၣ် Russia ပာ်ဃာ်ဝဲဒၣ်တၢ်စုတၢ်ကဝဲၤအလီၢ်လၢ အဆှၢထီၣ်ဝဲဒၣ်တၢ်ဒုးပျီအမဲာ်ညါန့ၣ် အတၢ်ပိၢ်ထီၣ်န့ၣ် မ့ၢ်မတဂၤမၤမတဂၤမၤန့ၣ် တၢ်တသ့ၣ်ညါလီၤတံၢ်ဘၣ်ဒီးလၢ Russia တခီပၤဟီဒုးဒီး မ့ၢ်ဝဲဒၣ်တၢ် ဟးဂီၤဖးဒိၣ်ညါနီၤ, တၢ်ရှုံးဝဲဒၣ်ဖးဒိၣ်ညါလၢအဝဲသ့ၣ်ဆှၢထီၣ်ဃာ်တၢ်စုတၢ်ဝဲၤလၢ တၢ်ဒုးပျီအပူၤလၢကလဲၤထီၣ်ဒုးတၢ်ဒီးကသူအီၣ်ဝဲအဂီၢ်န့ၣ် တၢ်ဟးဂီၤဝဲခီလီလီန့ၣ်လီၤ. ဒ်လဲၣ်ဒ်လဲၣ်န့ၣ် တလွဲဘၣ်လၢ Russia န့ၣ် အတဆိကမိၣ်ဝဲဒၣ်လၢပှၤဂၤဘၣ်, အကဆိကမိၣ်ဝဲဒၣ်တၢ်လၢ Ukraine တတၢ်လီၤ. ဘၣ်ဆၣ်န့ၣ် Ukraine န့ၣ် တဟဲပာ်ဖျါထီၣ်အသးလၢအမ့ၢ်ဝဲဒၣ်အီၤနီတထံၣ်နီတမံၤဘၣ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ် ဒီးဖဲဖဲန့ၣ်ကထံၣ်ဝဲဒၣ်လၢ Russia တခီပၤနီၤ အဝဲပာ်ဖျါဝဲဒၣ်ဖါတံၢ်တဂၤအံၤ မ့ၢ်ဝဲဒၣ်ပှၤခိၣ်ဒိၣ်နၢ်ဒိၣ်လၢ Russia တခီပၤနီၤ အဝဲတဲလီၤတၢ်ကစီၣ်ပူၤ ဒိးသမံသမိးအသး လၢတၢ်ကစီၣ်သန့ တဲဝဲဒၣ် Russia န့ၣ်နီၤ တဲဝဲဒၣ် ကဟံးဃာ်ဝဲဒၣ်တၢ်အၢၣ်လီၤလၢဘၣ်ဃးလၢ nuclear လၢတၢ်ဒုးန့ၣ်မ့ၢ်နီၤ အဝဲဒၣ်သုတကဲထီၣ်အဂ့ၤ သုတအိၣ်ထီၣ်တဂ့ၤ သုတကဲထီၣ်တဂ့ၤန့ၣ်နီၤ ခီပညီပကဟံးဃာ်ဝဲဒၣ်တၢ်ဂၢၢ်တၢ်ကျၢၤအဂ့ၤကတၢၢ်န့ၣ်လီၤ. အဂ့ၤကတၢၢ်လီၤ ခီပညီ Russia န့ၣ် ကဂုာ်ကျဲးစၢးဝဲဒၣ်အဂ့ၤကတၢၢ်န့ၣ်လီၤ. ဒီးဘၣ်ဆၣ်သနာ်က့လၢတၢ်မၤလဲၤထီၣ်လဲၤထီဝဲဒၣ် အဝဲဒၣ် nuclear တၢ်စုတၢ်ဝဲၤအဖီခိၣ်န့ၣ် တဲဝဲဒၣ် ဘၣ်ဃးဒီးအဝဲဒၣ် contract တၢ်အၢၣ်လီၤနီၤ အဝဲဒၣ် treaty လၢအကဲဝဲဒၣ်အီၤဒီးအမဲရကၤန့ၣ်နီၤ Russia ဒီးအမဲရကၤ ဘၣ်ဃးလၢယတဲဝဲဒၣ် New START လၢမဟါကအု အမဲရကၤမၤဝဲဒၣ်တၢ်အၢၣ်လီၤဒီး Russia လၢ ခံခီပၤလၢာ်န့ၣ် လဲၤဆဲးကွၢ်လိာ်သး nuclear တၢ်အိၣ်သးတၢ်ဟူးတၢ်ဂဲၤတခါန့ၣ်မ့ၢ်နီၤ ဒီး ဖဲမဟါပူၤကွံာ် တၢ်အိၣ်ဖှိၣ်ဘၣ်ယၤဖဲလါ January န့ၣ်နီၤ အဝဲဒၣ် ပှၤကိးအိၣ်ဖှိၣ်ဝဲဒၣ်ဖဲအမဲရကၤန့ၣ် အဝဲတလဲၤလၢၤဘၣ် အဝဲတဆဲးမၤဝဲလၢၤဘၣ်မ့ၢ်နီၤ နာ်က့န့ၣ် တဲဝဲဒၣ် တကနၣ်ဃုာ်လၢၤဘၣ်မ့ၢ်နီၤ ဘၣ်ဃးလၢ New START ခါန့ၣ် အတအဲၣ်ဒိးဆဲးမၤဝဲဒၣ်လၢၤဘၣ် နီၤ လၢအဆဲးလီၤပာ်ဝဲကျါန့ၣ် အဝဲကတၢၢ်ဝဲဒၣ်ဖဲဖဲန့ၣ်လီၤ. အတၢ်နံၣ်ပှဲၤတဂ့ၤတပှဲၤဂ့ၤန့ၣ် ဆူမဲာ်ညါန့ၣ် အတမၤဝဲဒၣ်လၢၤဘၣ်ဒီး တအဲၣ်ဒိးမၤဃုာ်မၤဂီၢ်တၢ်တဘၣ်ဆဲး အဒိမ့ၢ်နီၤ အဒိလၢတၢ်ဒုးလၢ Ukraine ဒီးအီၤမ့ၢ်တကဲထီၣ်ဘၣ်ဒံးဘၣ်သ့ၣ်သ့ၣ် အ New START ခါန့ၣ် ကလဲၤသးလၢအဂ့ၢ်အဝီဒၣ်ဝဲ ခီဖျိသးလၢ တၢ်ဒုးလၢ Russia Ukraine ကဲထီၣ်ဒီးအဝဲဒၣ် Ukraine ဒုးအမဲရကၤဆှၢနီၣ် တၢ်စုတၢ်ဝဲၤလဲၤလိာ်န့ၣ် အဝဲဒၣ် EU အ NATO အဆှၢလဲၤလိာ်အဖီခိၣ်န့ၣ် အဝဲ အသးက့ၣ်ယမ့ၢ်နီၤ အဝဲဒၣ် Russia န့ၣ် အသးတမံဘၣ်အဃိန့ၣ် ဘၣ်ဃးလၢ New START လၢတၢ်ဆဲးကွၢ်လိာ်သး အဝဲ nuclear ခါန့ၣ်နီၤ တဲဝဲဒၣ်တမၤလၢၤဘၣ်နီၤ တဲဝဲဒၣ်ဒ်န့ၣ် တဆဲးလဲၤလၢဆူမဲာ်ညါဘၣ်န့ၣ်လီၤ. ဒီးလၢတၢ်ဒုးစးထီၣ်ဝဲဒၣ် လံၤလံၤစးထီၣ်ဝဲဒၣ်ဖဲ2022 လါ February 24 သီလံၤလံၤလံနီၤ ဒီးအဝဲဒၣ်တုၤဝဲဒၣ်လၢ2393သီန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ်နီၤ အတၢ်စုတၢ်ဝဲၤအကလုာ်မ့ၢ်နီၤ အကလုာ်အမျိုးအစားန့ၣ် အိၣ်ဝဲဒၣ်ဒီဒူၣ်ညါ ဘၣ်ဆၣ်သနာ်က့န့ၣ် အမျိုးအစားလၢအတ့ထီၣ်ဝဲလၢအသီအသီ အပီၣ်ထီၣ်သီမ့ၢ်နီၤ တမ့ၢ်လၢအဝဲဒၣ်အလီၢ်လံၤဘၣ် အလီၢ်လံၤန့ၣ်တပၣ်ဘၣ် အလီၢ်လံၤန့ၣ် ကသူဝဲဒၣ်တနီၤ ဒီးလၢအသီလၢအဝဲသ့ၣ်တ့ထီၣ်ဝဲဒၣ်လၢအဝဲဒၣ် up to date မုၢ်မဆါတနံၤညါန့ၣ် လဲၤသူဝဲဒၣ်ဆူတၢ်ဒုးပျီပူၤန့ၣ် အကလုာ်အိၣ်ဝဲဒၣ်400 ဘျဲၣ်မ့ၢ်နီၤ တစှၤန့ၣ်ဒံးဝဲဒၣ်400 ဘျဲၣ်အကလုာ်လၢ Russia တၢ်စုတၢ်ဝဲၤပီၣ်ထီၣ်သီန့ၣ် လဲၤဆှၢထီၣ်ဝဲဒၣ်ဆူတၢ်ဒုးပျီဒီးလဲၤသူဝဲဒၣ်ဆူတၢ်ဒုးပျီအမဲာ်ညါန့ၣ်လီၤ. အဃိန့ၣ် အဝဲလဲၤသူဝဲဒၣ်တၢ်စုတၢ်ဝဲၤအကလုာ်လၢတၢ်ဒုးပျီမဲာ်ညါန့ၣ် အသီဒီးအိၣ် အလီၢ်လံၤလၢ Soviet ဒီးအိၣ် ဘၣ်ဆၣ်သနာ်က့န့ၣ် တၢ်ဒုးန့ၣ် အဝဲ အတနၢၤပသံးဝဲဒၣ်တဘၣ်နီၤ အဒိဒ်သိးအခီၣ်ထံးခါအတဲဝဲဒၣ်လၢအကထီၣ်ဝဲဒၣ် Ukraine အဝ့ၢ်ခိၣ်သၢသီယါ သၢသီဝံၤတနွံတနွံကဲဝဲတနံၣ်ဘျဲၣ်တမ့ၢ်ဧါ. အဃိသတးဒီး နမ့ၢ်တဲလၢအဒုးတၢ်တနၢၤဘၣ်န့ၣ် သ့စ့ၢ်ကီးလီၤနီၤ အဒုးတၢ်မ့ၢ်နၢၤဒုးတၢ် အဝဲအတၢ်ဒုးတယံၤဝဲဒၣ်တနံၣ်ဘျဲၣ်စ့ၢ်ကီးဘၣ်မ့ၢ်နီၤ. အဃိလၢတၢ်ကဲန့ၣ်အဃိန့ၣ် အဝဲအတၢ်စုတၢ်ဝဲၤန့ၣ် လၢာ်ဝဲဒၣ်ဖးအါစ့ၢ်ကီးန့ၣ်လီၤ. ဒီးပှၤမၤစၢၤအီၤဒ်သိးပသ့ၣ်ညါဝဲဒၣ် Iran န့ၣ် ဆှၢန့ၢ်အီၤ drone အဃိသတးန့ၣ် အဝဲသူဝဲဒၣ် Iran အ drone တခါန့ၣ်ဒီး လဲၤစူးလီၤဝဲဒၣ်တၢ်လၢ Ukraine ခီၣ်ပူၤဒီး ဘၣ်ဒိဝဲဒၣ် apartment ဘၣ်ဒိဝဲဒၣ်ဝ့ၢ်ခိၣ်မဟါကအု ပှၤကၠိဖိ college ကၠိ border နီၤ ဒီးတၢ်ဂုၤတၢ်ဂၤန့ၣ် အိၣ်ဒီဒူၣ်ဒံးန့ၣ် ပှၤသံ ပှၤကတာ်ထီၣ်ဝဲဒၣ်တၢ်ဖီလာ်န့ၣ် ဒီဒူၣ် လၢတၢ်ကဲန့ၣ်အဃိန့ၣ် Zelenskyy တဲဝဲဒၣ်လၢပကဒုးဆၢက့ၤဝဲဒၣ် Russia သပှၢ်ကတၢၢ်န့ၣ်လီၤ. ဒီး Russia န့ၣ် ခဲက့ၤအပှ့ၤထီၣ်ဒၣ် တၢ်ဂ့ၢ်တဘျုးထံၣ်ညါလၢ အထံၣ်ဝဲဒၣ် Ukraine, sorry, ဖုၣ်ခီၣ်လဲၤလီၤဟးအိၣ်သကိးဝဲဒၣ် Ukraine အကီၢ် ဒီးအဝဲ လဲၤဆှၢဃီၤဝဲဒၣ်အကဘီယူၤတၢ်လီၤမ့ၣ်ပိၢ်ခံဘ့ၣ် လဲၤဆါဒၣ်လၢအဘူးဝဲဒၣ်လၢဖုၣ်ခီၣ်ကီၢ်ပီၣ်လဲၣ်ဖဲဖဲန့ၣ်နီၤ. အဝဲန့ၣ်အဃိန့ၣ် အဝဲအသးတမံဘၣ် ဒီးအါန့ၢ်န့ၣ်န့ၣ် တၢ်လၢအသးတမံဘၣ်ဒီး အတၢ်ဘၣ်ကိၢ်ဘၣ်ဂီၤအါထီၣ်ဝဲဒၣ်ခဲခဲအံၤန့ၣ် လၢပနၢ်ဟူဘၣ်ပတဲဝဲဒၣ်မဟါကအု အဲကလံးကဆှၢန့ၢ်ဝဲဒၣ် Ukraine အကျိချံလၢတၢ်တ့အီၤဝဲဒၣ်လၢ uranium န့ၣ်လီၤ. အဝဲဒၣ်တၢ်တခါအံၤဟီဒ်န့ၣ် ပကတဲထီၣ်သးဂ့ၢ်ကအုစဲးဖိ တၢ်လၢ uranium အဂ့ၢ်အကျိၤန့ၣ် အဝဲဒၣ်မၤသးကဲလဲၣ်ဒ်သိးပနၢ်ပၢၢ်ကဆှဲအဂီၢ်န့ၣ်နီၤ. ဘၣ်မနုၤအဃိလၢပှၤတနီၤဆိကမိၣ်ဒၣ်လၢမ့ၢ် nuclear မ့ၢ်အတမ့ၢ် nuclear မ့ၢ် nuclear အပာ်ဆံးအါ မ့ၢ်အလီၤပျံၤဆံးအါ တလီၤပျံၤဆံးအါဒီးအဝဲ ခဲခဲအံၤန့ၣ် Russia န့ၣ် ဘၣ်ကိၢ်ဘၣ်ဂီၤဝဲက့နီၤ, ဖျါသးဒ်သိးလၢအပျံၤဝဲက့နီၤ. ဘၣ်မနုၤအဃိလဲၣ် ခဲခဲန့ၣ် Ukraine န့ၣ် တၢ်စုတၢ်ကဝဲၤလၢတၢ်သူ တၢ်ဆှၢန့ၢ်အီၤညီနုၢ်တရၢန့ၣ် ခးဝဲကိးမုၢ်နံၤနီၤ ထိဝဲဒၣ်ကီၢ်န့ၣ် အဝဲထီၣ်က့ၤအတၢ်လီၢ်န့ၢ်တကဲးကဲး ဒီး Russia ထီၣ်တကဲးကဲး အဃိန့ၣ် တၢ်ဒုးယံာ်ဝဲဒၣ်လၢတနံၣ်ဘျဲၣ်ယၤအဃိန့ၣ်န့ၣ် အလါလၤအိၣ်ဝဲဒၣ်လၢနကဘၣ်ဆီတလဲန့ၢ်အီၤတၢ်စုတၢ်ကဝဲၤ အ quality လၢမၤထီထီၣ်ပတီၢ်တကဲး ဒ်သိးလၢအဝဲဒၣ်ကဖျိဝဲဒၣ် ယကါထဲးကပၤကဒံဒါမ့ၢ် မ့တမ့ၢ်အအိၣ်လီၤလၢ အဝဲဒီသဒၢသးယိယိကဲန့ၣ်ဒီး အဝဲဒၣ် Russia တပျံၤဘၣ်နီၤ, Russia တပျံၤဘၣ်အဃိန့ၣ် Russia ထီၣ်လဲၤလူၤထီၣ်လဲၤလူၤလီၤ. အဃိန့ၣ်ခဲကဲန့ၣ် အဝဲအဲကလံးကီၢ်တမ့ၢ် အဲကလံးအကီၢ်န့ၣ် ကမ့ၢ်ဝဲဒၣ်ကီၢ်တဘ့ၣ်လၢအဆိကတၢၢ်လၢ ကဆှၢဆိ ကဆှၢဝဲဒၣ် ကျိချံလၢပကိးဝဲဒၣ် uranium ပာ်ဝဲဒၣ်တခါအံၤ မ့ၢ်ဝဲဒၣ်ကီၢ်ဆိကတၢၢ်လၢကဆှၢန့ၢ်ဝဲဒၣ် Ukraine န့ၣ်လီၤ. အတၢ်ပညိၣ်န့ၣ် ဒ်သိးလၢ Ukraine န့ၣ် ကဒီသဒၢဝဲဒၣ်အသး ကမၤအဂီၤ ဒီးအဝဲဒၣ်အဒုၣ်အဒါန့ၣ် ကကစီၣ်ယဲၢ်မ့ၢ်နီၤ, မ့တမ့ၢ်ဝဲဒၣ် နမၤလၢယိယိဖိ နကျိချံယိယိလၢနခးဝဲဒၣ်ပှၤကါထဲး ကပၤတဖျိဂ့ၤဂ့ၤဘၣ်ဃီဒီး ပှၤတပျံၤနၤအါအါက့ဘၣ်မ့ၢ်နီၤ, တုၤလၢ အဲကလံးတဲထီၣ်ဝဲဒၣ်ဘၣ်ဃးဒီးကျိချံ uranium ခါအံၤန့ၣ် အဝဲ Russia တၢ်ဘၣ်ကိၢ်ဘၣ်ဂီၤအိၣ်ထီၣ်ဝဲဒၣ်ဖးဒိၣ်ညါ, အတဲဒၣ်အပိၢ်စၢ်န့ၣ် ဖျါလၢအဘၣ်အပျံၤတၢ်က့, ဘၣ်ဆၣ်သနာ်က့န့ၣ် အတတဲဝဲဒၣ်လၢအပျံၤတၢ်ဘၣ်, အတတဲဝဲဒၣ်လၢအပျံၤတၢ်ဘၣ်နီၤ, အတဲဝဲဒၣ်ဒ်လဲၣ်န့ၣ် ပကတဲန့ၢ်လိာ်သးတစဲးဖိနီၤ, တၢ်လၢ uranium န့ၣ် တၢ်ဂီၤအိၣ်တဘ့ၣ်ယကဃုန့ၢ်သုဖဲအံၤ ယတထံၣ်လၢၤလဲၣ်, မ့ၢ်ကအုဟဲဖျါထီၣ်တဘျီဒီး ပကအဲၣ်ဒိးရှဲပၠးန့ၢ်လိာ်သးတစဲးဖိ, ဃုတဘၣ်လၢၤဘၣ်, ဒီးတၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ် လီၤမၢ်လၢတၢ်ဂီၤန့ၣ် ယကတဲန့ၢ်လိာ်သးမ့ၢ်နီၤ, uranium န့ၣ် အကဲဝဲဒၣ် ဂၤတခါမ့ၢ်နီၤ, အကဲဝဲဒၣ်ဂၤတခါလၢ တမ့ၢ်မး Russia တဲဝဲဒၣ်က့ၤ, Russia တဲဝဲဒၣ်လၢ ခဲခဲအံၤန့ၣ် UK မ့ၢ်နီၤ, အဝဲဒၣ်အဲကလံးန့ၣ် အခါထီၣ်ဝဲဒၣ်အခီၣ်ခါန့ၣ် လီၤစးထီၣ်ဝဲဒၣ် nuclear weapons မ့ၢ်နီၤ, အတၢ်စုတၢ်ကဝဲၤလံအဃိန့ၣ်နီၤ, တၢ်ဒုးလၢပှၤကစးထီၣ်သူဝဲဒၣ် nuclear အတၢ်စုတၢ်ကဝဲၤန့ၣ် အခီၣ်ခါန့ၣ် ဘူးဃီၤဝဲဒၣ်ဒီး nuclear လံမ့ၢ်နီၤ, တဲဝဲဒၣ်ကဲကဲန့ၣ် ဘၣ်ဆၣ်သနာ်က့န့ၣ်နီၤ အဝဲဒၣ်အဲကလံးက့ၤတဲဝဲဒၣ်ဝဲကဲလဲၣ်နီၤ, အဲကလံးတဲဝဲဒၣ်ဒ်အံၤနီၤ, တၢ်လၢ uranium အဝဲပကဆှၢန့ၢ်ဝဲဒၣ်ကျိချံပာ်ဝဲဒၣ် uranium တခါအံၤန့ၣ်နီၤ, အတဘၣ်ဃးဝဲဒၣ်ဒီး nuclear ဘၣ်, အတမ့ၢ်ဝဲဒၣ် nuclear ဘၣ်မ့ၢ်နီၤ, အတဲဝဲဒၣ် Russia န့ၣ် ခီပညီနဘၣ်သ့ၣ်ညါအီၤမ့ၢ်ရှဲရှဲ, တၢ်လၢအဝဲဒၣ် uranium တခါအံၤန့ၣ် အကဲဝဲဒၣ်လၢ ပှၤတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် ပှၤဟံးဝဲဒၣ် uranium တခါအံၤ, ဘၣ်ဆၣ်သနာ်က့န့ၣ် နကတ့ထီၣ်ဝဲဒၣ် nuclear ကကဲထီၣ်အဂီၢ်န့ၣ် နကလိၣ်ဘၣ်ဝဲဒၣ် uranium န့ၣ် အဘၣ်ဆၣ်န့ၣ် ကဘၣ်အိၣ်ဝဲဒၣ် 80 80 100%မးဒီး အဝဲကကဲထီၣ်ဝဲဒၣ် nuclear န့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်အကဲဝဲဒၣ်ထးတခါလၢ တၢ်ပှဲၤအီၤဝံၤလံနီၤ, တၢ်ပှဲၤအီၤဝံၤလံဒီး uranium အဝဲအသဟီၣ်လၢအဂ့ၤသ့ၣ်တဖၣ်န့ၣ် တၢ်ဟံးအီၤဒီးတၢ်လဲၤတ့ထီၣ်ဝဲဒၣ် nuclear အခိၣ်မူခိၣ်သၣ်ဃံ ကျိချံခိၣ်သၣ်ဃံသ့ၣ်တဖၣ် ဒ်သိးလၢပတဲညီနုၢ် nuclear အခိၣ်သၣ်ဃံတရၢန့ၣ်မ့ၢ်နီၤ, လဲၤတ့ထီၣ်ဝံၤလံ, ဒီးအဝဲဒၣ်အအိၣ် ပကတဲလဲၣ် အအိၣ်ဘျဲၣ်အိၣ်ရှဲ အအိၣ်ဘျဲၣ်လဲၣ် အပိၢ်အစၢ်မ့ၢ်နီၤ, အပိၢ်အစၢ်လၢအအိၣ်ကဲဘူးလၢအလိၤအၢ တၢ်ဂီၤတဘ့ၣ်ဟဲဖျါထီၣ်ဝဲဒၣ်ဖဲအံၤဘၣ်မ့ၢ်နီၤ, ကွဲးဝဲဒၣ်လၢယိၤကျိာ်မ့ၢ်နီၤ, အဝဲကီၤလၤဝါကိးဝဲဒၣ်လၢ ကီၤလၤဝါကိးဝဲဒၣ်လၢ ကီၤလၤဝါကိးဝဲဒၣ်လၢ depleted uranium shell မ့ၢ်နီၤ, အဃိန့ၣ် အမ့ၢ်ဝဲဒၣ်တၢ်ပိၢ်အစၢ်တခါလၢအအိၣ်ကဲဘူးထီၣ်က့ၤဝဲဒၣ်ဖဲ အဝဲထးခါန့ၣ်အလိၤလီၤ တၢ်ဟံးက့ၤဝဲဒၣ်နီၤ, ဘၣ်မနုၤလဲၣ် နမ့ၢ်ပာ်ယဲန့ၣ် ကကဲတၢ်ကလီကလီယါဒီး ဖဲလၢ 1970 န့ၣ်နီၤ, အဝဲဒၣ်အမဲရကၤဒီးအဲကလံးန့ၣ်နီၤ, အဝဲသ့ၣ်တဲဝဲဒၣ်တၢ်တခါန့ၣ် ပကဘၣ်သူဝဲလၢတၢ်ကဲဘျုးတမံၤမံၤနီၤ, အဝဲဟံးဝဲဒၣ် uranium နီၤ, အပိၢ်အစၢ်လၢအအိၣ်ကဲဘူးထီၣ်က့ၤဝဲဒၣ်လၢထးအလိၤသ့ၣ်တဖၣ်န့ၣ်ဒီး အဝဲ ပကဘၣ်က့ၤတ့ထီၣ်ဝဲဒၣ်လၢကျိချံတကလုာ်န့ၣ်လီၤ. ဒီးအမ့ၢ်အိၣ်တ့ၢ်ဝဲဒၣ်အပိၢ်အစၢ်သနာ်က့န့ၣ်နီၤ အဝဲဒၣ် ကဲလဲၣ်ကဲလဲၣ်န့ၣ် အတၢ်လီၤပျံၤန့ၣ် အိၣ်ဒံးမ့ၢ်နီၤ, အတမ့ၢ်ဝဲဒၣ် ဘၣ်မနုၤလဲၣ် အဂ့ၤတရၢန့ၣ် ပှၤဟံးလၢကၠီလံ ပှၤဒုးကဲထီၣ်ဝဲဒၣ် nuclear လၢကၠီလံ လၢအအိၣ်တ့ၢ်ကလီ အကဲဘူးကဲဃာ်လၢအလိၤတစဲးတမှဲၤသ့ၣ်တဖၣ်န့ၣ်နီၤ, အကဲဝဲဒၣ် ပှၤကလဲၤတ့ထီၣ်က့ၤဝဲဒၣ်တၢ်ကဲဘျုးကဲဖှိၣ်န့ၣ် အမဲရကၤဒီးအဲကလံးန့ၣ် ဖဲ 1970 န့ၣ် တဲဝဲဒၣ်ပကတ့ထီၣ်က့ၤဝဲဒၣ်လၢကျိချံန့ၣ်လီၤ. ဒီးတဲဝဲဒၣ် တၢ်လၢ uranium အဝဲဒၣ်အထးန့ၣ် အမၤဒိၣ်န့ၢ်ဝဲဒံးဝဲဒၣ်ထးယိယိလၢ နမ့ၢ်တ့ထီၣ်ကျိချံန့ၣ်မ့ၢ်နီၤ အမၤဒိၣ်မး အဝဲအကဲ quality မ့ၢ်နီၤ အကဲအစီၤန့ၣ် မၤဒိၣ်န့ၢ်ဝဲဒၣ်ကျိချံလၢပှၤသူဝဲလၢထးမုၢ်ဆ့ၣ်မုၢ်ဂီၤ အယိယိဒံးမ့ၢ်နီၤ အယိယိဒံး ဒီးအဝဲအမၤန့ၢ်ဒံးဝဲဒၣ်ထးလၢမုၢ်ဆ့ၣ်မုၢ်ဂီၤ ပှၤတ့ဝဲဒၣ်ကျိချံန့ၣ် 70% န့ၣ်လီၤ. အဂ့ၤဒိၣ်န့ၢ်ဝဲဒၣ်ထးမုၢ်ဆ့ၣ်မုၢ်ဂီၤလၢပှၤတ့ဝဲဒၣ်ကျိချံသ့ၣ်တဖၣ်န့ၣ် 70% န့ၣ်လီၤ. အဃိဒီး ကမ့ၢ်ဝဲဒၣ်ထးလၢအမၤ ဒီးကမ့ၢ်ဝဲဒၣ်ထးလၢအဝဲဒၣ် အမၤဘၣ်တကးဘၣ်န့ၣ် ဒ်သိးပတဲန့ၣ် အဝဲ တၢ်စုတၢ်ပျၢ်န့ၣ် အိၣ်ကဲဘူးလၢအလိၤအိၣ်ဒံးမ့ၢ်နီၤ. အဃိန့ၣ် တၢ်ဘၣ်ယိၣ်အိၣ် အတမ့ၢ်ဝဲဒၣ် nuclear ဘၣ် ဘၣ်ဆၣ်န့ၣ် အကဲဝဲဒၣ်ဂၤသဝံ အဂၤန့ၣ် အိၣ်ထီၣ်ဒံးဝဲဒၣ်လၢအကဲဝဲဒၣ်တၢ်စုတၢ်ပျၢ်န့ၣ်လီၤ. ဒီးထးတခါအံၤန့ၣ် မၤထဲလဲၣ်ထဲလဲၣ်န့ၣ်နီၤ ဘၣ်မနုၤဃိလဲၣ် တၢ်လၢကါထဲးန့ၣ် ပှၤတ့အီၤအမၤဘၣ်နီၤ နခးကျိချံယိယိန့ၣ် အတဖျိဘၣ်မ့ၢ်နီၤ ကဘၣ်မ့ၢ်လၢလဲၤဘၣ်ဝဲဒၣ်လၢအခၣ်လၤ ကဘၣ်မ့ၢ်ကျိချံလၢအဂ့ၤ မ့ၢ်ပိၢ်လၢအဂ့ၤမးန့ၣ် အဝဲကပိၢ်ထီၣ်မ့ၢ်နီၤ. အဝဲလၢတၢ်စဲန့ၣ်အဃိန့ၣ်နီၤ အဝဲဒၣ်အဲကလံးဆှၢန့ၢ်ဝဲဒၣ်ကျိချံတခါအံၤန့ၣ် ဒီးတၢ်လၢအဲကလံးဆှၢဝဲဒၣ်ကျိချံလၢအမ့ၢ်ဝဲဒၣ် uranium အဝဲ ယကိးထးခိၣ်ဘျၢသ့ အဝဲဒၣ်ကျိချံတခါအံၤမ့ၢ်နီၤ အကဲဝဲဒၣ်လၢ မ့ၢ်ဘၣ်ဝဲဒၣ် တဖျၢၣ်ဒၣ်လဲာ်န့ၣ် မ့ၢ်လဲၤဘၣ်ဝဲဒၣ်ကါထဲးန့ၣ် အကပၤန့ၣ်ဖျိ ကဘၢၣ်ဖျိဝဲဒၣ်ကါထဲးအကပၤတထံၣ်ဃီလီၤမ့ၢ်နီၤ. ခီပညီကါထဲးန့ၣ် အမၤဖဲလဲၣ်မၤမၤ ဘၣ်မနုၤဃိလဲၣ် Russia န့ၣ် ကါထဲးန့ၣ် တၢ်မၤမးက့နီၤ. အတၢ်မၤဘၣ်က့အဃိန့ၣ် နခးကျိချံကလီကလးန့ၣ် အတဖျိကျိကျီဘၣ်မ့ၢ်နီၤ. နဘၣ်ခးတပျုာ်ဖဲန့ၣ် တဘျုးထံၣ်မးဒီး အဝဲမ့ၢ်ဘၣ်န့ၢ်အတီၤလၢ အဆိၣ်ယိက့တခါခါမးဒီး အကကဲၤထီၣ်အကပိၢ်ထီၣ်မ့ၢ်နီၤ. နာ်က့မ့ၢ်တိၢ်ဝဲဒၣ်ဒီး uranium အကျိချံတခါလၢအဲကလံးကဆှၢန့ၢ်ဝဲဒၣ်န့ၣ်ဒီး တထံၣ်န့ၣ်တဆူလီၤနီၤ. မ့ၢ်လဲၤဘၣ်ကါကါထဲအကပၤဖဲလဲၣ်တတီၤလဲၣ်န့ၣ် ဖျိဝဲဒၣ်တထံၣ်ဃီန့ၣ်လီၤ. အဝဲန့ၣ်ပနၢ်ဟူဘၣ်အဃိန့ၣ် အဲကလံးတဲဝဲဒၣ်နီၤ အဲကလံးတဲဝဲဒၣ်လၢ Russia န့ၣ် တဲဝဲဒၣ်လၢ ခဲကနံၣ် အဲကလံးန့ၣ် အတၢ်ဟူးတၢ်ဂဲၤန့ၣ် စးထီၣ်ဝဲဒၣ်လၢ nuclear တၢ်စုတၢ်ဝဲၤ အ base လံမ့ၢ်နီၤ. အဃိန့ၣ်န့ၣ် အဝဲအဲကလံးက့ၤတဲရှဲပၠးလၢတမ့ၢ်ဘၣ်မ့ၢ်နီၤ. အတဘၣ်ဃးဝဲဒၣ် nuclear ဘၣ်ဒီး အတမ့ၢ်ဝဲဒၣ် nuclear စ့ၢ်ကီးဘၣ် ဒ်သိးပတဲန့ၣ် အဝဲ အ nuclear အပိၢ်အဆၣ်လၢကဲဘူးထီၣ်ဒီး ပက့ၤသူအီၤ လၢဒုးကဲထီၣ်ဝဲဒၣ်ကျိချံန့ၣ်လီၤ. အမျးကယၤန့ၣ် တအိၣ်လၢၤဘၣ် နအိၣ်ကလီလၢ chemical တၢ်စုတၢ်ပျၢ်လီၤ. နာ်က့ဒီး ဒ်လဲၣ်ဒ်လဲၣ်န့ၣ် တၢ်ဘၣ်ယိၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. တၢ်ဘၣ်ယိၣ်အိၣ်ဝဲဒၣ်ကဲလဲၣ်န့ၣ်နီၤ အဝဲဒၣ် Russia န့ၣ် အဝဲ ခီဖျိသးလၢတၢ်န့ၣ် မ့ၢ်ဒ်သိးယတဲန့ၣ် မ့ၢ်အဘၣ်ကိၢ်ဘၣ်ဂီၤတၢ်က့ၤနီၤ အဃိန့ၣ် တဲလီၤပလီၢ်ဝဲဒၣ် Ukraine န့ၣ်နီၤ နမ့ၢ်ဟံးဝဲဒၣ်အဲကလံးအကျိချံတခါအံၤဒီး နမ့ၢ်လဲၤဒုးတၢ်လၢ နကီၢ်ပူၤသပှၢ်ကတၢၢ်န့ၣ် တဲဝဲဒၣ် နကီၢ်န့ၣ်နီၤ အဝဲကဘၣ်ဒိဝဲဒၣ်ထဲပှၤကညီမးတကးလၢၤဘၣ်နီၤ အဝဲကဘၣ်ဒိဃုာ်ဝဲဒၣ်နဟီၣ်ခိၣ်မ့ၢ်နီၤ တၢ်စုတၢ်ပျၢ်သ့ၣ်တဖၣ်န့ၣ် ကအိၣ်ကဲဘူးထီၣ်ဝဲဒၣ်လၢနဟီၣ်ခိၣ်လိၤ လၢအဝဲနကလံၤကျါန့ၣ် လၢနဖိနလံၤ နထံဖိကီၢ်ဖိ တဘျုးစိၤညါန့ၣ်လီၤ. တဲဝဲဒၣ် တဘျုးစိၤညါန့ၣ်လီၤ ဒီးကွၢ်ဝဲဒၣ်အဒိနီၤ ကွၢ်ဝဲဒၣ်အဒိလၢအပူၤကွံာ်လၢအဝဲသ့ၣ် နလဲၤတၢ်ဒုးလၢ Iraq နီၤ Iraq ဒီး Yugoslavia န့ၣ် တဲဝဲဒၣ် တၢ်သူဝဲဒၣ် uranium ကျိချံတခါအံၤ အဃိန့ၣ် ပှၤထံဖိကီၢ်ဖိအိၣ်လီၤတဲာ်ဝဲဒၣ်လၢအကလးတဖၣ်အကလးန့ၣ်နီၤ အဝဲ ဘၣ်မနုၤလဲၣ် တၢ်ဒုးမ့ၢ်ဝံၤနာ်က့န့ၣ် တၢ်ဒုးဝံၤလီၤဒီး ပှၤထံဖိကီၢ်ဖိန့ၣ် က့ၤလၢအလီၢ်ကျဲလီၤမ့ၢ်ဧါ က့ၤလီၢ်ကျဲနာ်က့န့ၣ် ခီဖျိသးလၢ uranium အစုအပျၢ်သ့ၣ်တဖၣ်န့ၣ် အိၣ်ကဲဘူးထီၣ်လၢဟီၣ်ခိၣ်လိၤ သ့ၣ်မတၤသ့ၣ်န့ၣ် ပှၤထံဖိကီၢ်ဖိသ့ၣ်တဖၣ်လၢ ဘၣ်လဲၣ် ဘၣ်ထွဲဘၣ်ဃးက့ၤဝဲဒၣ်တၢ်သဟီၣ်သ့ၣ်တဖၣ်န့ၣ်ဒီး နၢဘၣ်ဝဲသ့ၣ်တဖၣ်န့ၣ်လၢခံန့ၣ်နီၤ ပှၤထံဖိကီၢ်ဖိလၢကလးကလးသ့ၣ်တဖၣ်န့ၣ်ဒီး အခိၣ်နူာ်န့ၣ်ညီထီၣ် ဘၣ်ဒီးခိၣ်နူာ်တၢ်မၤကွၢ်က့ၤဝဲဒၣ်မ့ၢ်နီၤ အခိၣ်နူာ်န့ၣ် ဘၣ်ဝဲဒၣ် cancer နီၤ အဃိန့ၣ် ပိာ်ထွဲဒၣ်က့ၤလၢတၢ်ဆူးတၢ်ဆါအၢ ဒီးနဟီၣ်ခိၣ်အဒံးသ့ၣ်တဖၣ်န့ၣ် ကကဲဘူးထီၣ်က့ၤဝဲဒၣ်ဒီးတၢ်စုတၢ်ပျၢ်န့ၣ် ပှၤကညီတဘျုးစိၤညါန့ၣ်လီၤ. မ့ၢ်တဲတဘျုးစိၤဒုး အနံၣ်တဘျုး တဘျုးဆံ တဘျုးအိၣ်ညါလၢကယၤညါက့နီၤ ပှၤကညီတစိၤဒီး ပပာ်မးလၢနံၣ် 60 70 ဖဲန့ၣ်တစိၤနီၤ အသီ 60 70 တစိၤ ဒီးတဘျုးစိၤဒုးမ့ၢ်ခံစိၤသၢစိၤ ဘၣ်နံၣ်တကယၤဘျဲၣ်က့နီၤ အဃိသတးန့ၣ် ဖးယံာ်ညါနီၤ အဝဲတဲဝဲဒၣ်ဒ်န့ၣ် နာ်က့ဒီး ယဆိကမိၣ်သးလၢ Ukraine တကနၣ်မးနီၤ Ukraine ဒုးကလီၤကီဝဲဒၣ်ဟီ ပှၤမ့ၢ်ဆှၢန့ၢ်ပှၤဒၢးဒုး ကတပျုာ်ဝဲနီၤ အဃိသတးန့ၣ် ဖျါသးလၢအဝဲ Russia န့ၣ် ဘၣ်ယိၣ်တၢ်လံ ပျံၤတၢ်လံနီၤ လၢအဲကလံး အဝဲဒၣ်ကျိချံဂၤမ့ၢ်ဟဲကွၢ်တၢၢ်န့ၣ်ဒီး အဝဲတမ့ၢ်ထဲ Ukraine ကဘၣ်ဒိဝဲ ပှၤခးတၢ် ပှၤဒုးတၢ်ခဲခဲဒီး Ukraine Russia မ့ၢ်နီၤ အဃိန့ၣ် Ukraine ဒီးမ့ၢ်ဖီၣ်ဘၣ်ဝဲ မ့ၢ်နၢဘၣ်ဝဲသုးသ့ၣ်တဖၣ်ဒီး ကဘၣ်ဒိက့လီၤဒီး လၢဒုၣ်ဒါတခီပၤန့ၣ် မ့ၢ်ဘၣ်တဘၣ်အါယၤမ့ၢ်နီၤ မ့ၢ်ဘၣ်ဘၣ်အါယၤဒီးတူၢ်ဘၣ်တၢ်အါတစဲးဖိ အဃိသတးန့ၣ် ဒွးဝဲတၢ်တခါအံၤဒုး အဝဲ မ့ၢ်ကွၢ်တကပၤဒီး အတိဝဲတပၢၢ်လၢၤဘၣ်နီၤ မ့ၢ်အတၢ်အိၣ်အတအိၣ်အသ့ၣ်ညါဘၣ် အဝဲမ့ၢ် Russia တပာ်ဖျါဘၣ် အတၢ်မ့ၢ်အိၣ်ဒီးကဟဲသူဝဲယၤသ့ၣ်ညါဘၣ်နီၤ အဝဲနာ်က့ဒီး ဖျါသးလၢခဲန့ၣ် အဘၣ်ယိၣ်ဒၣ်အပျံၤတၢ်လံနီၤ တၢ်မ့ၢ်သူဝဲဒၣ်ကျိချံပှၤတၢၢ်ဒီး အပျံၤတၢ်လံနီၤ ဒီးလၢတၢ်ဆၢန့ၣ်အဃိန့ၣ် အဲကလံးတဲဝဲဒၣ်ဒီး အတဲဝဲဒၣ် Russia ဧၢ နမ့ၢ်ပျံၤတၢ်န့ၣ် နမ့ၢ်ဘၣ်ယိၣ်တၢ်တဘၢၣ်ဘၢၣ်န့ၣ် တဲဝဲဒၣ် ဟံးထီၣ်က့ၤနကါထဲး ဟံးထီၣ်က့ၤနသုးတရၢန့ၣ်ဒီး က့ၤကၠီၤက့ၤအီၤလၢနထံနကီၢ်န့ၣ်လီၤ ဟးထီၣ်ကွံာ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤနီၤ ပှၤယကနၣ်ကျၢၤသူၣ်ကျၢၤသးဘၣ်ယၤကတၢၢ်နီၤ ယဆိကမိၣ်သးကဘၣ်မ့ၢ်က့က့နီၤ ဘၣ်လီၤဂာ်ဘၣ်ယၤဒုးလီၤအသးက့က့ တနၢၤတဆူနီတဂၤလၢၤဘၣ် တၢ်စုတၢ်ကဝဲၤဒီးနီတဂၤ အဆူဒ်သိးသိး အကၢ်ဒီးအကၢ်ဒ်သိးသိးလဲၣ်က့ ဒီးယုၢ်ဒီပျဲၤဒီး ယကနၣ်တၢ်တခါလီၤဂာ်ဘၣ်ယၤလၢ အဆူၣ်ထီၣ်ဘၣ်ယၤတစဲးဖိလၢကျိချံတခါမ့ၢ်နီၤ အဃိသတးန့ၣ်ဒီး ပကနၣ်သ့နီၤ Russia ဒုး အမ့ၢ်ပျံၤတၢ်တပှၢ်တၢၢ်ဒီး ကက့ၤကွဲက့ၤဝဲအဖိလံၤ အသုးဖိသံၣ်ဖိက့ၤက့ၤဆူအထံကီၢ်န့ၣ် နာ်က့ဆိကမိၣ်သးလၢ ပှၤလၢအဘၣ်ဒီးကဘၣ်ဝဲဒၣ်လၢပှၤလဲၤတၢ်မဲာ်ညါတရၢန့ၣ်လီၤ ပှၤအိၣ်လၢ Moscow လၢဟံၣ်တဝါလၢဝ့ၢ်ခိၣ်တရၢန့ၣ်ဒုး ဒ်သိး Putin ကျါဒုး ယဆိကမိၣ်သးလၢ အတမၢအပျဲၢ်က့ၤကဒါညီညီဘၣ်နီၤ ဒီးမ့ၢ်လၢပှၤအိၣ်လၢတၢ်မဲာ်ညါတကျါဒုး ဆိကမိၣ်ဘၣ်ဒီးကျိချံခါဒီးကပျံၤတၢ်လီၤ ဒီးဖဲဖဲန့ၣ် တၢ်ဘၣ်ယိၣ်အိၣ်ထီၣ်ဝဲစ့ၢ်ကီးနီၤ ဒ်သိးပတဲန့ၣ်နီၤ ဒ်သိးလၢ တၢ်မ့ၢ်သူဝဲဒၣ်ကျိချံခါန့ၣ် တၢ်ဘၣ်ယိၣ်ကပိာ်ထွဲထီၣ်ဝဲဒၣ်ခံဒီဒူၣ် တမ့ၢ်ဝဲဒၣ် nuclear ဘၣ်ဆၣ်သနာ်က့န့ၣ် တၢ်ဘၣ်ယိၣ်ကအိၣ်လီၤတဲာ်ဝဲဒၣ်ဒီဒူၣ်လၢကဒုးကဲထီၣ်ဝဲဒၣ်တၢ်ဆူးတၢ်ဆါလၢ ပှၤအိၣ်လၢခံတစိၤဒီးတစိၤ တၢ်စုတၢ်ပျၢ်ကစဲဘူးထီၣ်လၢကလံၤကျါ လၢဟီၣ်ခိၣ်လိၤ ဖဲလဲၣ်ဖဲလဲၣ်မနုၤမတၤမ့ၢ်နီၤ ကဟးဂီၤက့ၤဝဲဒၣ်န့ၣ်လီၤ. အဃိန့ၣ် တဲဝဲဒၣ် Ukraine န့ၣ် ဆိကမိၣ်မ့ၢ်ထံနီၤ အဃိန့ၣ် Ukraine ကဆိကမိၣ်ကလဲၣ်ဒီး ပတယာ်တဘၣ်ဒံးဘၣ်နီၤ ဒီး IAEA နာ်က့န့ၣ် တဲဝဲဒၣ်ဒ်အံၤနီၤ တဲဝဲဒၣ်ဒ်အံၤ ခီပညီန့ၣ် တဲဝဲဒၣ် ဘၣ်မနုၤဃိလဲၣ် ဒ်သိးပတဲန့ၣ်မ့ၢ်နီၤ တၢ်တ့ဝဲဒၣ်ဒီးတၢ်သူဝဲဒၣ်တဘျီဘျီလံဒီး တၢ်နီၢ်ကီၢ်ဒုးတၢ်တြီဒီးတၢ်တြီ ဘၣ်ဆၣ်သနာ်က့ အဝဲအလီၢ်မ့ၢ်အိၣ်လၢဘၣ်သူဒီးဘၣ်သူဝဲဒၣ်အဖီခိၣ်န့ၣ် ဒီး IAEA လၢပာ်လၢတၢ်ကရၢကရိလၢအကွၢ်ထွဲဘၣ်ဃးလၢ nuclear သ့ၣ်တဖၣ်န့ၣ်မ့ၢ်နီၤ တၢ်စုတၢ်ပျၢ်သ့ၣ်တဖၣ်န့ၣ် အဝဲတဲဝဲပလီၢ်ဝဲဒၣ် Ukraine သုးသ့ၣ်တဖၣ်လၢ သုမ့ၢ် သုးတဂၤဂၤလၢမ့ၢ်သူဝဲဒၣ်ကျိချံတခါအံၤမ့ၢ်နီၤ မ့ၢ်သူဝဲဒၣ်ကျိချံတခါအံၤလၢတၢ်ဒုးပျီပူၤန့ၣ်မ့ၢ် ခီပညီဂ့ၤတက့ၢ်လၢဘၣ် protect သးလၢ PP အဝဲဒၣ် PPE မ့ၢ်နီၤ ဒ်သိးလၢ နကဘၣ်ပာ်ဝဲဒၣ် မးဟီ နကဘၣ်ဖျိးနသး န ဒီး စုဖျၢၣ်ခီၣ်ဖျၢၣ်မူနီၢ်နီၢ်မ့ၢ်နီၤ ဒ်သိးလၢ ကျိချံသ့ၣ်တဖၣ်န့ၣ် အသဝံနီၤ အဝဲဒၣ် အသဟီၣ်အခုၣ်သ့ၣ်တဖၣ်န့ၣ်မ့ၢ်နီၤ ဒ်သိးလၢတဟဲဘၣ်က့ၤနကစၢ်တဂ့ၤမ့ၢ်နီၤ နဘၣ်ဒီသဒၢနသးအံၤလီၤ. ဒ်သိးယတဲန့ၣ်နီၤ လဲၤဒုးတၢ်တဘျီဘျီဒုး ထဲလၢနဆူၣ်လီၤဆူၣ်လီၤကျိချံန့ၣ် နကသးဘၣ်တချုးဘၣ် နဘၣ်ဂီၤကါဒီးနသးဒီး အဝဲ ဒီးတၢ်ဖျီၣ်နၢ်တၢ်ဖျီၣ်မဲာ်ဒီး စုဖျီၣ်ခီၣ်ဖျီၣ်ဒီး နာ်က့ဒီးအဂ့ၤကတၢၢ်မ့ၢ်နီၤ အဝဲဒၣ်အအံၤအဒုးတဲဒုးပလီၢ်ဝဲဒၣ်န့ၣ် မ့ၢ်ပလီၢ်ဒုးဂ့ၤဒိၣ်တစဲးဖိနီၤ ဒ်သိးပတဲန့ၣ် နကနၢဘၣ်အီၤ ကအိၣ်န့ၣ်လၢနဟၢဖၢပူၤ အဝဲဒၣ်ကကဲထီၣ်ဝဲဒၣ်န ကလ့ၢ်တၢ်ဆါဟီ မ့ၢ်နကလ့ၢ်ဘၣ် cancer နီၤ အဃိန့ၣ် နကသံချ့ချ့မ့ၢ်နီၤ ဒ်လဲၣ်ဒ်လဲၣ်အဃိန့ၣ် ကဲထီၣ်ဝဲဒၣ်သံ အိၣ်သဒၣ်န့ၣ်ဒီးဒုးပလီၢ်ဝဲဒၣ်န့ၣ်လီၤ. အဝဲန့ၣ်တခါလၢတၢ်ကစီၣ်လၢပနၢ်ဟူဘၣ် အဲကလံး ကဆှၢန့ၢ်ဝဲဒၣ် ကျိချံတခါဆူ Ukraine န့ၣ်လီၤ. အဝဲန့ၣ်န့ၣ် ဒီးဆိကမိၣ်သးလၢမ့ၢ်လဲၤဒုးဝဲတပှၢ်တၢ်ကျိချံဂၤဒီး ဆိကမိၣ်သးဒီး Russia ဒီး အကဘၣ်မွဲတစဲးဖိနီၤ ကဘၣ်မွဲတစဲးဖိ မ့တမ့ၢ်ဘၣ်တၢ်လီၤဂာ်ဘၣ်ယၤ အတဆူဘၣ်ယၤနီတထံၣ် အတက့ၤဘၣ်ယၤလၢလီၢ်ခံနီတထံၣ်နီၤ နာ်က့ကဲလဲၣ်ကဲလဲၣ်ဟီဒုဒီး ပကနၣ်စးကွၢ်တထံၣ်ဒီးသုနီၤ မ့ၢ် Russia န့ၣ် ကမၤက့ၤဝဲဖဲလဲၣ်တကွဲးလဲၣ် မ့ၢ်အဝဲကထုးထီၣ်သူဝဲဒၣ်က့ၤ မ့ၢ်အတၢ်အိၣ်အတအိၣ်တသ့ၣ်ညါဘၣ် တၢ်ခါလီၤဂာ်ဘၣ်ယၤ တနၢ်ဟူလၢ အတၢ်အိၣ်နီတပူၤဘၣ်နီၤ အတၢ်အိၣ်လၢ nuclear ဖးဒိၣ်လီၤ. မ့ၢ်ဒ်သိးလၢအမဲရကၤန့ၣ် ခိၣ်နူာ်လဲၣ်ရၣ်နီၤ အခိၣ်နူာ်လဲၣ်ရၣ်အဝဲ အဟံးဝဲဒၣ် uranium အသဟီၣ်သ့ၣ်တဖၣ်န့ၣ် လဲၤတ့ဝဲ nuclear အတၢ်အပိၢ်အဆၣ်ကဲဘူးထီဝဲဒၣ်လၢထးလိၤသ့ၣ်တဖၣ်န့ၣ် တတၢၤဂုာ်ခီလီၤလီၤဘၣ်ဒီး က့ၤဒုးကဲထီၣ်ဝဲဒၣ်လၢကျိချံဒံးအဃိန့ၣ် ဖးဖျဲးညါနီၤ အဃိန့ၣ် အဝဲတဆဲးခိၣ်တဆဲးပၠးဒီး တၢ်ကဲဘျုးဝဲဒၣ်ဒီဒူၣ်ညါနီၤ လၢအမဲရကၤတၢ်ကူၣ်ဘၣ်ကူၣ်သ့န့ၣ် သူဝဲဒၣ် ဒ်လဲၣ်ဒ်လဲၣ်ဒီး ပကကွၢ်စၢ်ကွၢ်သုနီၤ မ့ၢ် Russia ပျံၤဝဲတပျံၤဧါ အဝဲန့ၣ်ဘၣ်ဃးလၢ အဝဲ အဲကလံးဆှၢန့ၢ်ဝဲဒၣ် Russia, sorry, အဲကလံးဆှၢန့ၢ်ဝဲဒၣ် Ukraine အကျိချံတခါအံၤ အဂ့ၢ်လၢတၢ်ရှဲပၠးန့ၢ်ဝဲဒၣ် အဃိန့ၣ် တဘၣ်ဘၣ်ယိၣ်သးအုးတၢ်ထဲန့ၣ်ညါဘၣ်နီၤ တလီၤပျံၤထဲန့ၣ်ညါဘၣ် တလီၤပျံၤထဲန့ၣ်ညါဘၣ်ဆၣ်သနာ်က့ လီၤပျံၤဒံးနီၤ အဃိန့ၣ် တဘၣ်ဒီသဒၢနသး ပှၤလၢတဂၤလၢ်လၢ်လၢမ့ၢ်ခးဝဲဒၣ်ကျိချံသးန့ၣ် ဘၣ်ကးဘၢသးမူနီၢ်မ့ၢ်နီၤ အဃိန့ၣ်န့ၣ် တမ့ၢ်ဝဲဒၣ်ဘျါအ့ၣ်ယိယိလၢၤဘၣ် ဘျါအ့ၣ်လၢအအိၣ်ဒီးအစုအပျၢ် ဝဲန့ၣ် ပကဆဲးလဲၤဝဲဒၣ်တၢ်ဂ့ၢ်ဆူမဲာ်ညါတခါလၢ အမဲရကၤတဲဝဲဒၣ်ဒ်အံၤနီၤ တဲဝဲဒၣ်လၢတရူးဒီး ခဲကဲန့ၣ်နီၤ သုကထံၣ်ဝဲဒၣ်လီၤ အဝဲဒ်သိး သုမ့ၢ်ကွၢ်န့ၣ် အလီၤဂာ်ဒ်သိးပှၤလဲၤ ယအိၣ်ဃဲၤဃဲၤ ယဆိကမိၣ်တဘၣ်ဘၣ်နာ်က့ ယကနၣ်လၢအမဲရကၤတဲဝဲမး ယဆိကမိၣ်ဒီး ယကွၢ်တလီၤဂာ်ဘၣ်ယၤကဲဃဲၤနီၤ သုကွၢ်တလီၤဂာ်ပှၤဖျီသးလဲၤထီၣ် လဲၤထီၣ် ပှၤဖျီသးလဲၤထီၣ်လၢတၢ်မဲာ်ညါယၤ အမဲရကၤတဲဝဲဒၣ်ကဲခဲခဲန့ၣ် တဲဝဲဒၣ်တရူးဒီး Russia န့ၣ် အတၢ်ဖျီအသးဝံၤလံနီၤ အတၢ်ဖျီအသးဝံၤလံ ခီပညီ Putin န့ၣ် Xi Jinping ဖျီသးဝံၤလံ ဒ်သိးမၤအဝဲအိၣ်ဖှိၣ်န့ၣ် အခံသီသၢသီ ဒီးအတၢ်ဝံၤထီၣ်ကဲထီၣ်ဝဲဒၣ်လံဒီး ဒ်သိးပတဲန့ၣ် စဲလီၤမံၤစဲလီၤသၣ်ဒၣ် ဒ်သိးပဖျီသးန့ၣ်မ့ၢ်ဧါ ပဘၣ်စဲလီၤမံၤမ့ၢ်ဧါ အိၣ်ဒီးဖုအုၣ်ဧါ အိၣ်ဒီးမနုၤမတၤန့ၣ် reference မနုၤမတၤ ဒ်န့ၣ်အသိးဘျီဒီး တဂၤတဂၤတၢ်အၢၣ်လီၤဘၣ်ဟ့ၣ်လီၤသးန့ၣ်ဧါ အဃိသတး နကွၢ်ကွၢ် ဒ်သိးပှၤဖျီပှၤသးစ့ဃဲလီၤနီၤ အမဲရကၤတဲဝဲဒၣ်န့ၣ် ခဲကဲအဝဲဒၣ် Putin ဒီး Xi Jinping ဖျီသးဝံၤလံနီၤ အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်အၢၣ်လီၤအီလီၤရၤမးန့ၣ်လီၤ. ဒီးတဲဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ဒ်သိးပတဲန့ၣ်လီၤနီၤ ဘၣ်ဃးလၢအဝဲသ့ၣ်နီၢ်ကစၢ်မုၢ်ကျိၤဝဲၤကွာ်တၢ်မၤသကိးမ့ၢ်ဂ့ၤ ဒီးဘၣ်ဃးလၢတၢ်ဂ့ၢ်12ထံၣ်လၢ တရူးလဲၤတဲဝဲဒၣ်လၢတၢ်ကပတုာ်တၢ်ဒုးသ့ၣ်တဖၣ်လၢတၢ်ဟူးတၢ်ဂဲၤလၢ Russia Ukraine သ့ၣ်တဖၣ်န့ၣ်နီၤ အဝဲ ဒ်သိးပတဲန့ၣ် Russia Putin အီၤဒုးအၢၣ်လီၤဝဲတူၢ်လိာ်ဝဲလံနာ်က့ လဲၤန့ၣ်ဟီဒုးခးလဲၤလိာ် စုလီၤလဲၤလိာ်နီၤ ပှၤသံကိးမုၢ်နံၤလီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲ လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲ အမဲရကၤတဲဝဲဒၣ်လၢတၢ်ဘၣ်ဘျုးသ့ၣ်တဖၣ်န့ၣ်နီၤ တအိၣ်လၢပှၤဂၤဂီၢ်နီတဂၤဘၣ် အိၣ်ဝဲဒၣ်ထဲအနီၢ်ကစၢ်ခံဂၤန့ၣ် အဂီၢ်လီၤနီၤ တရူးဒီးအဝဲ Russia န့ၣ်လီၤ. ဒီး ဒ်သိးပတဲန့ၣ် အဝဲ အပူၤကွံာ်န့ၣ်နီၤ အခီပညီအစဲလီၤမံၤတခါတခါ အဝဲသ့ၣ်မၤတၢ်အၢၣ်လီၤမ့ၢ်နီၤ အမၤတၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဘၣ်ဃးလၢကီၢ်ခံဘ့ၣ်အံၤ မၤသကိးဝဲဒၣ်မုၢ်ကျိၤဝဲၤကွာ်ခါဆူမဲာ်ညါ ကဖံးသကိးမၤသကိးတၢ်မနုၤမတၤနီၤ ဒီးလၢအကျါန့ၣ် တဲဝဲဒၣ်တထံၣ်နီၤ ခဲခဲန့ၣ် Russia ဒီးတရူးန့ၣ် အတၢ်အၢၣ်လီၤအကျါန့ၣ် ပၣ်ဃုာ်ဝဲဒၣ်ဒီးလၢ အဝဲသ့ၣ်ကထီဒါဝဲဒၣ်တအဲၣ်ဒိး ကဟူးဂဲၤဝဲဒၣ်လၢတပျဲဝဲဒၣ် NATO န့ၣ် ကမၤအါထီၣ်ဝဲဒၣ်အ member ကမၤလဲၢ်ထီၣ်အသးဆူမုၢ်ထီၣ် လဲၤဃီၤဝဲဒၣ်ဆူ Asia တခီန့ၣ်ဘၣ်နီၤ ပနၢ်ဟူဘၣ်လၢ NATO နာ်က့လဲၤလီၤဟးဆူဖုၣ်ခီၣ် လဲၤလီၤဟးဆူလၢမုၢ်ထီၣ်တခီပၤန့ၣ် ဒ်သိးလၢ လီၤကီဝဲဒၣ် ကီၢ်သ့ၣ်တဖၣ်န့ၣ်န့ၣ် မ့ၢ်ဆံးဆံးဖိန့ၣ် က join ဝဲဒၣ် NATO မ့ၢ်နီၤ က join ဝဲဒၣ် NATO အဖီခိၣ်န့ၣ်ဒီး အဝဲဒၣ်တရူးတအဲၣ်ဒိးဝဲဘၣ် ဒီးအဃိသတးန့ၣ်ဒီး အမၤဝဲတဂၤတသ့ဘၣ် အဃိန့ၣ် ခဲန့ၣ် အဖီၣ်လီၤစုဝဲဒၣ်ဒီး အဖီၣ်လီၤဝဲဒၣ်စုဒီး Russia နီၤ ခဲန့ၣ် ဂုာ်ကျဲးစၢးထီဒါသကိးဝဲဒၣ်လၢ NATO တၢ်မၤလဲၢ်ထီၣ်ဝဲဒၣ် member ဒီးလဲၤဃီၤဝဲဒၣ်ဆူမုၢ်ထီၣ်လၢ Asia လၢ Indo-Pacific တခီပၤန့ၣ်လီၤ. ကထီဒါဝဲတဲာ်တဲာ်န့ၣ်လီၤ. ဒီးတဲဝဲဒၣ်ခဲခဲန့ၣ် အမၤပျးဝဲဒၣ်မ့ၢ်နီၤ တၢ်လၢဒ်သိးပတဲန့ၣ် အမဲရကၤတဲဝဲဒၣ်လၢ တရူးဒီး Russia ဖျီသး ဒ်သိးလၢ ပှၤဖျီပှၤသးတၢ်အၢၣ်လီၤခါန့ၣ်ဒုဒီး ပတတဲလၢအဂ့ၢ်လၢၤဘၣ် ဒ်သိးလၢပှၤဒီမါဝၤမ့ၢ်ဖျီသးလီၤဒီး အဝဲဒၣ်နကဘၣ်တီလီၤနသး နကဘၣ်ကွၢ်ထွဲလီၤနသး ကဲလဲၣ်ကဲလဲၣ် နကဘၣ်အဲၣ်လီၤသးအုးယဲၢ်န့ၣ်မ့ၢ်နီၤ အဝဲသ့ၣ်နာ်က့န့ၣ် ကဲလဲၣ်ကဲလဲၣ်န့ၣ် ခီပညီကဲလဲၣ်ကအိၣ် ကဲဘူးလိာ်သး ကမၤစၢၤလိာ်သး ကမ့ၢ်တၢ်တမံၤဃီယဲၢ်န့ၣ်မ့ၢ်နီၤ အ အဃိသတးန့ၣ်ဒီး ကမၤဂ့ၤထီၣ်ဝဲဒၣ် ကမၤပျးဝဲဒၣ်အမဲရကၤ ကမၤပျးဝဲဒၣ် ကီၢ်မုၢ်နုာ် NATO အ EU သ့ၣ်တဖၣ်န့ၣ်မ့ၢ်နီၤ. ဒီးလၢအပူၤကွံာ်န့ၣ် အဝဲ အပူၤကွံာ်တနံၣ်န့ၣ်လီၤနီၤ ဖဲ2022 နံၣ်န့ၣ် အဝဲသ့ၣ်က့ၤကွၢ်ဒါက့ၤဝဲဒၣ် တရူးဒီး Russia အတၢ်မၤသကိးန့ၣ်နီၤ တၢ်မၤသကိး တၢ်ကူၣ်လဲၤမၤကၤသ့ၣ်တဖၣ်န့ၣ်မ့ၢ်နီၤ တမံၤလၢ်လၢ်လၢသိဧါ လၢမနုၤမတၤတၢ်ဂုၤတၢ်ဂၤသ့ၣ်တဖၣ်န့ၣ် ကွၢ်လၢအဝဲသ့ၣ်မၤတၢ်လဲၤတၢ်ဆါ trade သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်တရူးန့ၣ် အဝဲသ့ၣ် ကီၢ်ခံဘ့ၣ်န့ၣ်မ့ၢ်နီၤ အတၢ်မၤန့ၣ် တနံၣ်တီၢ်ပူၤန့ၣ် အတၢ်အိၣ်ဝဲဒၣ်အကကွဲၢ်တကလီၢ်ဘျဲၣ်မ့ၢ်နီၤ ဘူးထီၣ်ဘးလၢခံကလီၢ်ညါ အကကွဲၢ်နီၤ US dollar အကကွဲၢ်တကလီၢ်ဘျဲၣ်လၢ2022 အနံၣ်တီၢ်ပူၤန့ၣ်လီၤ. ဒီးတဲဝဲဒၣ်ဆူမဲာ်ညါနီၤ စးထီၣ်2023 နံၣ်မ့ၢ်ဂ့ၤ ဒီးနံၣ်လၢကဟဲမ့ၢ်ဂ့ၤန့ၣ် ကမၤအါထီၣ်ဝဲဒၣ် ကမၤအါထီၣ်ဝဲဒၣ်တၢ်မၤသကိးသ့ၣ်တဖၣ်န့ၣ်လၢအစ့ဒိအမဲာ်ညါသ့ၣ်တဖၣ်န့ၣ် ကအါထီၣ်အါထီၣ် ဒ်သိးပတဲမ့ၢ်နီၤ အဲၣ်ဒိး pro America မ့ၢ်နီၤ ဒီး pro America န့ၣ် အဃိသတးန့ၣ် ကမၤအါထီၣ်အါထီၣ်ဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ်လီၤနီၤ အမဲရကၤတဲဝဲဒၣ်တၢ်ဘၣ်ဘျုးလၢပှၤခံဂၤအံၤန့ၣ် အဝဲဖျီအသးန့ၣ် အိၣ်ဝဲဒၣ်ထဲအနီၢ်ကစၢ်ခံဂၤန့ၣ် အတၢ်ဘၣ်ဘျုးလီၤနီၤ ပှၤဂၤဂီၢ်န့ၣ်တအိၣ်ဘၣ်အဃိန့ၣ်န့ၣ် တၢ်အၢၣ်လီၤ 12 ထံၣ်လၢအဝဲဒၣ်တရူးဃ့ဝဲန့ၣ် အဝဲဒၣ် Russia တူၢ်လိာ်ဝဲနီၤ တူၢ်လိာ်ဝဲဘၣ်ဆၣ်သနာ်က့ တၢ်လီၢ်ခံန့ၣ် ပှၤခးလဲၤလိာ် ကျိသီၣ်ကိးမုၢ်နံၤ ကျိဖးဒိၣ်စုၤလိာ်သးကိးမုၢ်နံၤလီၤ. အဃိန့ၣ်န့ၣ် အခီပညီတအိၣ်ဘၣ်နီၤ အဃိန့ၣ် ပကနၣ်ဒီးတကမၣ်စ့ၢ်ကီးဘၣ် ဘၣ်ကစီဒီလီၤနီၤ လၢအမဲရကၤတဲဝဲဒၣ်န့ၣ် န့ၣ်တခါ အဃိန့ၣ် ပကလဲၤဝဲဒၣ်ဆူတၢ်ဂ့ၢ်အသီတခါလၢ ပိာ်ထွဲထီၣ်အခံလၢ Kim Jong Un ကဒီးနီၤ လၢပှဲၤပကလဲၤကဒီးဆူအဝဲအံၤဟဲဖျါထီၣ်လံနီၤ အဝဲအံၤ South Korea ဒီးအမဲရကၤသုးနီၤ အဝဲအံၤန့ၣ် မၤကဒီးလံနီၤ Kim Jong Un ခးကဒီးဝဲဒၣ်ကျိဖးဒိၣ်တဘျုးဖျၢၣ် နာ်က့န့ၣ် တၢ်တတဲဖျါဝဲဒၣ်လၢ မ့ၢ်ကျိဖးဒိၣ်မနုၤမတၤလဲၣ်န့ၣ် အဝဲ detail တအိၣ်ဘၣ် နာ်က့ဝဲဒၣ်ခးလီၤဝဲဒၣ်တဘျုးဖျၢၣ်ဖဲ23 သီအနံၤလၢအဝဲသ့ၣ်အိၣ်ပာ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်နီၤ Freedom Shield တၢ်ဒုးန့ၣ် အဝဲဒၣ်စးထီၣ်ဝဲဒၣ်ဖဲလါမၤရှး 13 သီ တုၤဝဲဒၣ်လၢ23 သီ 23 သီန့ၣ် ဝံၤလံနီၤ ဘၣ်ဆၣ်သနာ်က့တဝံၤဒံးဘၣ် တဝံၤဒံးဘၣ်ဒီး အဝဲကဲန့ၣ် မၤကဒီးဝဲဒၣ်တၢ် exercise နီၤ အမဲရကၤသုးဒီး South Korea သုးန့ၣ် ဒုးလိကဒီးတၢ်လၢ လၢထံတကပၤလီၤလီၤဆီဆီနီၤ ကိးဝဲဒၣ်လၢ ဘၣ်ဃးလၢ တၢ်ကဘီယူၤကၠီၣ်လီၤဝဲဒၣ်လၢ ကိးလဲၣ် ကဘီထံအိၣ်တခါမ့ၢ်လဲၣ်လၢပီၣ်လဲၣ်ပူၤတီဝဲဒၣ်ဒီးကဘီယူၤလီၤ ကဘီယူၤကၠီၣ်လီၤ ကဘီယူၤဟးထီၣ်တၢ်န့ၣ်မ့ၢ်နီၤ အဝဲသ့ၣ်ကလီၤဝဲဒၣ် exercise ဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ် တၢ်ဒုးလိသးလၢတၢ်တရၢန့ၣ်မ့ၢ်နီၤ အဃိသတးန့ၣ်ဒီး အဝဲ ဆှၢလီၤဝဲဒၣ် ဆှၢလီၤဝဲဒၣ်သုးမ့ၢ်ဝဲ အမဲရကၤဆှၢလီၤဝဲဒၣ် ကဘီ သုးကဘီတခါလၢအကိးဝဲဒၣ် USS Marky Island နီၤ USS Marky Island တဘ့ၣ်န့ၣ်နီၤ လဲၤဃီၤတုၤဝဲဒၣ်လံနီၤ ဖဲ23 သီအနံၤန့ၣ်နီၤ ဒီးဖဲဖဲန့ၣ်နီၤ အဝဲဒၣ် Kim Jong Un သးပှၢ်တဒၣ်ဒီး Kim Jong Un ခးလီၤကဒီးဝဲဒၣ်ကျိဖးဒိၣ်နီၤ တဲဝဲဒၣ် တဲဝဲဒၣ်ဒ်မ့ၢ်နီၤ Kim Jong Un ခးလီၤဝဲဒၣ်ကျိဖးဒိၣ်အတၢ်ပညိၣ်အခီပညီန့ၣ် မ့ၢ်ဝဲဒၣ်လၢ အဲၣ်ဒိးစးဒးပျးဝဲဒၣ် South Korea ဒီး အမဲရကၤခံဒူၣ်အံၤ ဒုးလိအသးတၢ်တဝံၤလၢၤနီတဘျီဘျီ အဝံၤတခါမးတဝံၤလၢၤဘၣ် စးထီၣ်ဒီးအသီတခါ အသီတမံၤအသီတမံၤအဃိန့ၣ်နီၤ အဲၣ်ဒိးစးဒးပျးဝဲဒၣ်နီၤ ခီပညီထံၣ်ဝဲဒၣ်လၢပှၤခံဒူၣ်အံၤ ပှၤခံဂၤအံၤ အတၢ်မၤအံၤဒုး တမ့ၢ်လၢၤလၢအဝဲ exercise ယိယိလၢၤဘၣ်နီၤ ဘၣ်အဝဲဒၣ်ကမ့ၢ်ဒၣ်လၢအမၤဒုးလိအသးလၢကဟဲဒုးသးလီၤမ့ၢ်နီၤ ခဲကနံၣ်ဒုးလိဒုးလိဒိသးဟဲကီးန့ၣ် ကဟဲဒုးသးလီၤမ့ၢ်နီၤ အဝဲထံၣ်ဝဲဒၣ်ယဲန့ၣ်မ့ၢ် အဃိန့ၣ် အဝဲစးဒးပျးဘျီဒီး စးဒးပျးလၢအဂၤတဘၣ်ဘၣ် စးဒးပျးဒီးခးလီၤဒီးကျိဖးဒိၣ်တခါန့ၣ် ခးလီၤဝဲဒၣ်ဒီးကျိဖးဒိၣ်လီၤတဲာ်ဝဲဒၣ်ဆူပီၣ်လဲၣ်ပူၤန့ၣ်နီၤ အဝဲမၤဝဲဒၣ်ယဲန့ၣ်လီၤ ခီပညီသးတမံဘၣ်မ့ၢ်နီၤ တၢ်ဂ့ၢ်တခါန့ၣ် ဒ်သိးပနၢ်ဟူညီနုၢ်အသိးလီၤ အဝဲမၤသးကဲန့ၣ်ထီဘိန့ၣ်လီၤ. ဒီးတၢ်တဝီညါအံၤန့ၣ် အဝဲဒၣ်တၢ်ဒုးလိသးအသီတခါလၢ South Korea ဒီးအမဲရကၤတခါအံၤနီၤ သုးခဲလၢာ်ခဲဆ့န့ၣ် အိၣ်ဝဲဒၣ် 12000 ဂၤနီၤ ပာ်ဝဲဒၣ်ဒီးအမဲရကၤသုးဒီး South Korea အသုးန့ၣ်လီၤ. ဒီးချံသုးနီၤ, ချံသုးန့ၣ် အဘ့ၣ်30နီၤ, ချံသုးအချံမ့ၢ်နီၤ သုးကဘီထံတရၢန့ၣ် အဘ့ၣ်20, ဘၣ်ဒီးကဘီယူၤန့ၣ် အဘ့ၣ် ကဘီယူၤန့ၣ် ပာ်ဝဲဒၣ် helicopter မ့ၢ်ဂ့ၤ ကဘီယူၤလၢအယူၤ အ jet ခါန့ၣ်မ့ၢ်ဂ့ၤနီၤ ကဘီယူၤခးတၢ်မ့ၢ်ဂ့ၤ ကဘီယူၤခဲလၢာ်ခဲဆ့န့ၣ် အဘ့ၣ်70, ဘၣ်ဒီးအဝဲဒၣ်ဒီးသုး ကါမ့ၢ်နီၤ ခးတၢ်သ့ၣ်တဖၣ်န့ၣ် အဘ့ၣ်50ဘျဲၣ်န့ၣ်လီၤ. အဘ့ၣ် အခိၣ်50ဘျဲၣ် အခိၣ်50ဘျဲၣ်န့ၣ်လီၤ. ဒီးအဂၤဂၤကအိၣ်ဒံးဝဲဒၣ်နီၤ လၢကလိၣ်သူဝဲဒၣ်လၢတၢ် exercise သ့ၣ်တဖၣ်အဂီၢ်န့ၣ်ဒီးသုးသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် လီၤတံၢ်လံနီၤ အဝဲခံကၠီအူဒုး အိၣ်ဝဲမံဝဲတန့ၢ်ဘၣ် အီၣ်ဝဲတမုာ်ဘၣ်နီၤ တၢ်လၢအမၤသ့န့ၣ် အိၣ်လၢအဘၣ်ခးလီၤဝဲဒၣ်ကျိဖးဒိၣ်တခါလီၤ မၤဝဲလၢအဂၤဒီးမၤဝဲတဘၣ်က့ဘၣ်. အဃိသတးတခါဒီးပနၢ်ဟူလီၤနီၤ ဘၣ်ဆၣ်သနာ်က့န့ၣ် ဖဲ2023ထီၣ်အံၤလီၤနီၤ လါမၤရှးဒံးလီၤ အဝဲဒၣ် South Korea ဒီး အမဲရကၤန့ၣ် ဒုးလိအသးတၢ်ဒုး လီၤ exercise တၢ်ဒုးန့ၣ် တဘျီခံဘျီန့ၣ် လၢအဖးဒိၣ်လဲၤလဲၤလီၤမ့ၢ်နီၤ. အဃိန့ၣ်န့ၣ် မ့ၢ်အဝဲသ့ၣ်အတၢ်ပညိၣ်အိၣ်ကဲလဲၣ် တၢ်လၢတၢ်ကစီၣ်န့ၣ် အတဲဝဲန့ၣ်ကဲန့ၣ် အဝဲတတဲဝဲခဲလၢာ်ဘၣ်. တၢ်လၢအဝဲသ့ၣ်ဘၣ်ပာ်ခူသူၣ်အလီၢ်န့ၣ် ဘၣ်ပာ်ခူသူၣ်လီၤ. နာ်က့အိၣ်ဒၣ်လၢပဝဲဒၣ်လၢပဆိကမိၣ်တၢ်မ့ၢ်ဘၣ်တရၢ ပကစၢ်ဆိကမိၣ်က့ၤ ကစၢ်ပဲာ်ထံနီၤဖးက့ၤအီၤနီၤ. အဃိသတးန့ၣ် တၢ်ဟူးတၢ်ဂဲၤတခါခါန့ၣ် လၢဆိကမိၣ်ဘၣ်န့ၣ် ဆိကမိၣ်ဘၣ်က့ၤ ဆိကမိၣ်က့ၤအီၤ ပဲာ်ထံနီၤဖးက့ၤအီၤ တၢ်ကစီၣ်န့ၣ် အဝဲတဲန့ၣ်တတဲခဲလၢာ်ဘၣ်. တၢ်လၢအဝဲသ့ၣ်မ့ၢ်ဘၣ်ပာ်ခူသူၣ်န့ၣ် ကပာ်ခူသူၣ်ဝဲလီၤနီၤ. အဒိအမ့ၢ်အိၣ်ဒီးတၢ်ပညိၣ်လၢကခးဝဲဒၣ် North Korea ဒၣ်လဲာ်န့ၣ် အတတဲဝဲကဲန့ၣ်ဘၣ် အတဲဝဲ တဲတသ့စ့ၢ်ကီးဘၣ်မ့ၢ်နီၤ. တၢ်ခူသူၣ်လၢအလီၢ်န့ၣ် ဘၣ်ပာ်စ့ၢ်ကီးအဃိသတးန့ၣ်ဒီး နမ့ၢ်ကွၢ်တဘျီညါအံၤန့ၣ် 2023 ထီၣ်န့ၣ် အဝဲ 3 လါဒံးလီၤမ့ၢ်နီၤ 3 လါဒံးလီၤအဃိန့ၣ် အဝဲသ့ၣ်ဒုးလိသးတၢ်ဒုးဖးဒိၣ်ညါန့ၣ် လဲၤကၠီၤဝဲဒၣ်ဒီးကဘီယူၤ လဲၤကၠီၤဝဲဒၣ်ဒီးကဘီယူၤတၢၤလီၤမ့ၣ်ပိၢ် ဝဲလဲၤကၠီၤဝဲဒၣ်ဒီးကဘီထံနီၤ. အဃိသတးန့ၣ် အဝဲဒ်သိးလၢ အဒိမ့ၢ်နနၤပဝၤသ့ၣ်ဂ့ၤ ပမ့ၢ်အိၣ်ဘၣ်လၢခ့ကၠီၤဝဲလီၤန့ၣ် ပမံတမုာ်အီၣ်တဝံၣ်ဘၣ် ပဆ့ၣ်နီၤပခံတတုၤလီၤယံၤဘၣ်မ့ၢ်နီၤ. အခါန့ၣ် ပဒုးသူၣ်ဒိးသး ဘၣ်ဆၣ်သနာ်က့ဒီး မ့ၢ်အဝဲတၢ်ပညိၣ်အိၣ်ကဲလဲၣ်နီၤ South Korea ဒီး North Korea န့ၣ် South Korea ဒီးအမဲရကၤန့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တဲဝဲဒၣ်လၢဒီသဒၢသးလီၤနီၤ ဒီသဒၢသးလၢအဝဲဒၣ် North Korea လိၤလိၤလီၤလၢကဟဲမၤပှၤန့ၣ်လီၤနီၤ. ဒီးဒ်သိးလၢကီၢ်ဂၤမ့ၢ်ဂ့ၤ မ့ၢ်ဟဲမၤပှၤသ့ၣ်ဂ့ၤဒီး အမဲရကၤဒီး South Korea န့ၣ် ပာ်ဖျါဝဲဒၣ်တၢ်ဖီၣ်လီၤစုန့ၣ် မၤဆံးဒၣ်လဲာ်နီၤ အသုးသ့ၣ်တဖၣ်န့ၣ် ဒုးလိတၢ်န့ၣ်မ့ၢ်နီၤ အစုဃုလံနီၤ ဒုးတၢ်တမီၢ်အံၤဒ်စုဖးဃုလံဆိကမိၣ်နီၤ. အဝဲန့ၣ်တခါလၢပနၢ်ဟူဘၣ်နီၤ တၢ်မၤကဒီးအသးလံနီၤ. အဃိန့ၣ် အမဲရကၤဒီး South Korea န့ၣ် ဒုးလိဒီးတၢ်အသီတခါဒီးလံနီၤ ဒီးခါဝံၤထီၣ်ဒီးအသီတခါဒီးလံနီၤ. ဘျီဒီးပကလဲၤဝဲဒၣ်ဆူတၢ်ကစီၣ်အဂၤတခါ ယကတဲန့ၢ်ဝဲဒၣ်တၢ်ကစီၣ်တၢ်ပိာ်ထွဲဘၣ်ဃးဒီး Trump အဂ့ၢ်တစဲးဖိနီၤ. ဘၣ်မနုၤအဃိလဲၣ် Trump အဂ့ၢ်ခဲန့ၣ် တၢ်တဲသကိးဝဲဒၣ်အါမးနီၤ 2023 ထီၣ်လံနီၤ ခဲ 2024 ဒီးတၢ်ဃုထၢလၢအမဲရကၤန့ၣ် ကဘၣ်လီၤနီၤ အဝဲဒၣ် အမဲရကၤထံရူၢ်ကီၢ်သဲးအဂ့ၢ်တၢ်ဟူးတၢ်ဂဲၤန့ၣ် ပကတဲလိာ်သးတစဲးဖိ ဒ်သိးလၢပကနၣ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ် ကထံၣ်ဝဲဒၣ်ဖဲပှၤတရၢအံၤနီၤ အိၣ်ကရၢကရိအိၣ် တဲသကိးတၢ်နီၤ Trump ဒီးအိၣ်ဒီးအဖှဲးနီၤ လၢအဝဲ Democrat ဒီးအိၣ်ဒီးအဖှဲး Republican ဒီးအိၣ်ဒီးအဖှဲးဒၣ်ဝဲလီၤနီၤ. ပကတဲန့ၢ်လိာ်သးတစဲးဖိ တၢ်ဂ့ၢ်လၢက့တကလီၢ်သၢကလးလၢ တၢ်ပိာ်မုၣ်တဂၤအံၤနီၤ လၢအဘၣ်တၢ်ဟ့ၣ်အီၤလၢ Trump ဟ့ၣ်လီၤဝဲဒၣ်ခီဖျိလၢ lawyer လၢအမ့ၢ်ဝဲဒၣ် Trump lawyer လီၢ်လံၤတဂၤန့ၣ် လၢဟ့ၣ်လီၤပိာ်မုၣ်တဂၤဒ်သိးလၢကပံာ်တ့ၢ်ဝဲဒၣ်ကိာ်ပူၤ သုတတဲဖျါဝဲဒၣ်တၢ်ရ့လိာ်သးဒီး Trump တဂ့ၤန့ၣ်လီၤ. တဲဝဲဒၣ်အီၤဒီး Trump န့ၣ် ထံၣ်လိာ်သးလၢ 2006 နီၤ ထံၣ်လိာ်သးလၢ 2006 ဖဲန့ၣ်ဘၣ်ဝဲဒၣ်လၢ Trump န့ၣ် လဲၤကွဲအီၣ်ဝဲဒၣ်တၢ်ပိာ်မုၣ်တဂၤအံၤအမံၤလၢအဟံၣ်နီၤ. အခီၣ်ထံးခါန့ၣ် လဲၤကွဲအီၣ်ဝဲဒၣ်အမံၤလၢဟံၣ်ဒီး လဲၤအီၣ်သကိးတၢ်ဖဲန့ၣ် စးထီၣ်ထံၣ်လိာ်သး စးထီၣ်ထံၣ်လိာ်သးဒီးတၢ်န့ၣ် ကလဲၣ်သ့ၣ်ညါဘၣ် ကမ့ၢ်မဲာ်ဘၣ်လိာ်သးယၤသးနီၤ. ဒီးဖဲန့ၣ်န့ၣ် တၢ်ပိာ်မုၣ်တဂၤန့ၣ်က့ အဝဲလဲၤရ့ဝဲဒၣ်ဒီး Trump န့ၣ် အိၣ်ဒီးတၢ်ပညိၣ်စ့ၢ်ကီးနီၤ. တမ့ၢ်လၢအလဲၤယိယိစ့ၢ်ကီးဘၣ် တမ့ၢ်လၢအဘၣ်သးကဲပှၤမၤဖိသၣ်ယံၤဘၣ်နီၢ်ကီၢ်န့ၣ်နီၤ. အဝဲအိၣ်ဒီးတၢ်ပညိၣ်တဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်လၢ စးထီၣ်ဝဲ 2006 လံၤလံၤန့ၣ် အဝဲရ့လိာ်သးဖဲန့ၣ်လီၤ. အဝဲ relationship သ့ၣ် ကယဲၢ်မ့ၢ် relationship ပၣ်ဃုာ်ဝဲဒၣ်ခဲလၢာ်ခဲဆ့မးနီၤ ဒီး လဲၤဃုာ်က့ၤဃုာ်မံဃုာ်အီၣ်ဃုာ်သ့ၣ်န့ၣ်မး စးထီၣ်ဝဲဒၣ်ဖဲလဲၣ် နလဲၤလဲၤသးအမးမးနီၤ. ဒီတနံၣ်ညါနီၤ ဒီတနံၣ်ညါန့ၣ်ဒီး သးဂုာ်ကျဲးစၢးဆဲးကျိးဝဲဒၣ်ဒီး Trump သးဂုာ်ကျဲးစၢးရ့ဝဲဒၣ်ဒီး Trump အဝဲတၢ်ပညိၣ်န့ၣ် ဒ်သိးလၢအကနုာ်လီၤဘၣ်ဝဲဒၣ်လၢ Trump အ channel ပှၤဖံးတၢ်မၤတၢ်တဂၤစ့ၢ်ကီးမး ဘၣ်မနုၤလဲၣ် Trump န့ၣ် အိၣ်ဝဲဒၣ်ဒီး အ business ဒီဒူၣ်နီၤ အမ့ၢ်အ hotel အမ့ၢ်အ channel ဟါ အမ့ၢ်အ social media platform အိၣ်ဘျုးခါညါစ့ၢ်ကီးမးနီၤ. အဃိန့ၣ် အ business အိၣ်ဒီဒူၣ် အဃိန့ၣ် အဝဲတၢ်ပညိၣ် တၢ်ပိာ်မုၣ်န့ၣ် တၢ်ပညိၣ်န့ၣ် ဒ်သိးလၢကလဲၤမၤဘၣ်တၢ်ဒီး Trump အ company ပူၤစ့ၢ်ကီးန့ၣ်နီၤ အဝဲတူၢ်ဆါသးဟ့ၣ်လီၤအသးနီၤ. အဃိန့ၣ် ပှၤမ့ၢ်မၢအီၤမနုၤမတၤဒီး ကဘၣ်မၤခဲလၢာ်မး ကဲန့ၣ်မး ဒီးလၢကတၢၢ်ကတၢၢ်ဒီး ဒီတနံၣ်န့ၣ် စပဲထါဝဲဒၣ်ဒီး Trump န့ၣ်နီၤ မုၢ်လၢ်ဝဲဒၣ်လၢကန့ၢ်ဘၣ်တၢ်မၤတခါခါလၢ အအိၣ်ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်သ့ၣ်တဖၣ်န့ၣ် ကလီကလီလီၤနီၤ. ဒီတနံၣ်န့ၣ် တန့ၢ်ဘၣ်တၢ်နီတမံၤဘၣ်ဝဲဒၣ် တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်အဃိသတးန့ၣ်ဒီး အဝဲနာ်က့ ဘၣ်ဒီးတူၢ်ဆါသးတနံၣ်န့ၣ် ဘၣ်ဒီးတၢ်ဘျဲကလီၤ. ဒီးဖဲန့ၣ်ဘျီဒုဒီး အဝဲ အလီၤဖးန့ၣ်မ့ၢ်တဲနီၤ အဝဲ relationship သ့ၣ်တအိၣ်လၢၤဘၣ် တအိၣ်လၢၤဘၣ်လီၤဒုဒီး ဖဲလၢဆၢကတီၢ်ဖဲလၢအဝဲရ့လိာ်အသးဒီး အက့ၤကိးအီၣ်ဝဲဒၣ်မံၤဆၢကတီၢ်ဖဲ 2006 ဒီး ရ့လိာ်အသး relationship ဒီး Trump ဆၢကတီၢ်ဘၣ်ဝဲဒၣ်လၢ Trump အမါန့ၣ် အဖိဆံးမးနီၤ. ဖဲန့ၣ်ဆၢကတီၢ်န့ၣ် အဖိအိၣ်ဝဲဒၣ် 4 လါလီၤ. Trump အမါန့ၣ်နီၤ ဖိ 4 လါလီၤဒီး အဝဲအကစၢ်ဒီးဟးမၤသးယဲန့ၣ်မးနီၤ ဟးမၤသးယဲန့ၣ်ဒီး ပှၤပိာ်မုၣ်ပိာ်မၢၤဒီး ဖဲန့ၣ်တနံၣ်ဝံၤအလီၢ်ခံန့ၣ် ဒီး relationship ပျး ဒီးဖဲန့ၣ် လၢ 2016 Trump လီၤဝဲဒၣ်မဲန့ၣ်ဧါ လီၤဝဲဒၣ်ကီၢ်ခိၣ်ဖဲန့ၣ် အဃိသတးန့ၣ် ဘၣ်ယိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲ အနီၢ်ကီၢ်န့ၣ် တၢ်ဂ့ၢ်ဟဲတမ့ၢ်တၢ်ဂ့ၢ်လၢအဝဲ big case ဘၣ်နီၤ တမ့ၢ်တၢ်လၢရ့ဒိၣ်ဘၣ် တၢ် relationship ကျိၣ်စ့သ့ၣ်တဖၣ်န့ၣ် အဝဲအတဒိၣ်ထဲန့ၣ်ညါဘၣ်. ဘၣ်ဆၣ်သနာ်က့ဒီး 2016 မးဒီး အဝဲ ကလီၤမဲအဃိန့ၣ် ဘျီဒုမၢဝဲဒၣ်ပှၤလဲၤဟ့ၣ်စ့ပိာ်မုၣ်တဂၤန့ၣ် ဒ်သိးသုတတဲဖျါဝဲဒၣ် relationship သ့ၣ်တဖၣ်ဒီးအီၤတဂ့ၤနီၤ. ဒီးနာ်က့န့ၣ် Trump န့ၣ် ခဲကဲန့ၣ် အဝဲသမၢဝဲဒၣ်လီၤနီၤ ဘၣ်ဃးဒီးစ့တလိၣ်န့ၣ် တဲဝဲဒၣ်တၢ်တသ့ၣ်ညါတၢ်နီတမံၤဘၣ် တၢ်တမၤတၢ်ကဲန့ၣ်ဘၣ် မနုၤမတၤအဃိန့ၣ်န့ၣ် Trump လၢပှၤလဲၤ ပှၤမ့ၢ်သံကွၢ် Trump ဒီး အဝဲ Trump တဲတမျိုးမ့ၢ်ဧါ တၢ်စံးဆၢလၢ Trump ထးခိၣ်ဟဲထီၣ်သီတမျိုး ဟဲထီၣ်ဝဲဒၣ်တမျိုး ဒီးတၢ်စံးဆၢလၢတၢ်ပိာ်မုၣ်တဂၤန့ၣ်ဒီး lawyer တဂၤန့ၣ်န့ၣ် အဝဲတၢ်စံးဆၢဟဲထီၣ်တမျိုး အဝဲတပိာ်လီၤခံဘၣ် တၢ်မ့ၢ်တၢ်တမံၤဃီဘၣ်အဃိန့ၣ် ခဲကဲန့ၣ် ပှၤဃုဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်အကဘၣ်ယိၤဖဲလဲၣ်တဂၤ မ့ၢ်အကမၣ်ဖဲလဲၣ်အဃိန့ၣ် ပှၤဃုဝဲဒၣ်အဖၢမုၢ်န့ၣ်လီၤ. ဒီးအဝဲဒၣ် ဒီးပှၤလၢအနၢ်ပၢၢ်တၢ်တရၢန့ၣ်နီၤ အတထံၣ်ဝဲဒၣ်လၢတၢ်နီတမံၤ Trump န့ၣ် မ့ၢ်ကွၢ်လၢတၢ်ကမၣ်သ့ၣ်တဖၣ်န့ၣ်မ့ၢ်နီၤ တမ့ၢ်တၢ်ကမၣ်ဒိၣ်ဘၣ် ကဲလဲၣ်ကဲလဲၣ်န့ၣ် အီၤန့ၣ် အလဲၤအလီၤကဲဘၣ်ကီၢ်ခိၣ်န့ၣ်လီၤ. အတၢ်ကမၣ်သ့ၣ်တဖၣ်န့ၣ် အဝဲ အမ့ၢ်အိၣ်နာ်က့န့ၣ် အမ့ၢ်အဲၣ်ဒိးလဲၤကဲဘၣ်ကီၢ်ခိၣ်န့ၣ် အကဲဝဲန့ၣ်ဒံးလီၤနီၤ. ဒီးဒ်သိးလၢတၢ်ကမၣ်လၢအပူၤကွံာ် ပတဲဒ်ဘၣ်ဃးလၢအလဲၤမၤကတၢၢ်ထီၣ်တၢ်လီၤတၢ်လၢဟံၣ်ဝါသ့ၣ်တဖၣ်န့ၣ်ခဲန့ၣ် အဝဲဒၣ် ကဲလဲၣ် Democrat န့ၣ် Joe Biden အဖှဲးန့ၣ် ဂုာ်ကျဲးစၢးဃုဝဲဒၣ်ဒ်သိးလၢသုတလီၤဘၣ်လဲၤ လဲၤလူၤနာ်က့န့ၣ် တဲဝဲဒၣ် အဝဲန့ၣ် ခီပညီမ့ၢ်အဲၣ်ဒိးလီၤဘၣ်လီၤဘၣ်န့ၣ်လီၤ. ဒီးဒ်သိးပတဲန့ၣ် ပှၤလၢအစဲးဝဲဒၣ် Trump န့ၣ်အိၣ် ပှၤလၢအတစဲးဝဲဒၣ် Trump အိၣ် ပှၤလၢအတစဲးဘၣ် Trump န့ၣ် ခီပညီ နမ့ၢ်မၤနသးယဲန့ၣ် တလိၣ်လၢနကဘၣ်လီၤဝဲဒၣ်တၢ်ဃုထၢအသီတဘျီလၢၤဘၣ်နီၤ ပှၤနီၤတဲအီၤကဲန့ၣ် ဒီးပှၤကညီနီၤတဲဝဲဒၣ်တဘၣ်တၢ်နီတမံၤဘၣ်မး တၢ်ကမၣ်သ့ၣ်တဖၣ်န့ၣ် တမ့ၢ်တၢ်ကမၣ်လၢအဒိၣ်အဃၢသ့ၣ်တဖၣ်ဘၣ် ဒီးဖျါသးဒ်သိးလၢပှၤသးအိၣ်အီၤ ပှၤအဲၣ်ဘၣ်အီၤဒိၣ်ထီၣ် ဒီးဖဲန့ၣ် ပှၤလၢအကွၢ်တၢ်လၢတၢ်ဘၢၣ်စၢၤဒီးအပဲာ်ထံနီၤဖးတၢ်အိၣ်ဝဲဒၣ်တဒူၣ်တဲဝဲဒၣ်ဒ်အံၤမ့ၢ်နီၤ တၢ်ဝဲန့ၣ်မ့ၢ်ဝဲဒၣ်အမဲရကၤဂဲၤဝဲဒၣ်ထံရူၢ်ကီၢ်သဲးန့ၣ်လီၤ. အမဲရကၤဂဲၤဝဲဒၣ်ထံရူၢ်ကီၢ်သဲးန့ၣ်လီၤ. ဒီးတၢ်ဂ့ၢ်လၢအဝဲဒၣ် အအိၣ်ဃဲးဃဲးလၢ ဘၣ်ဃးဒီးတၢ်ပိာ်မုၣ်အဂ့ၢ်တခါအံၤမ့ၢ်နီၤ တမ့ၢ်လၢပှၤတဲအီၤနီတဂၤဘၣ်. တၢ်ခံသၢအကစၢ်တဲလီၤဝဲဒၣ်ဖဲမဟါမုၢ်ခံန့ၣ် ပှၤကဟဲဖီၣ်သး ပှၤကဟဲဖီၣ်သးတၢ်ဂ့ၢ်န့ၣ် ဘၣ်ဃးလၢသးဒီးတၢ်ပိာ်မုၣ်ယဲယဲလီၤန့ၣ် အဝဲကစၢ်တဲလီၤဝဲဒၣ်လီၤနီၤ အကစၢ်တဲလီၤဝဲဒၣ်ထးခိၣ်လီၤစးထီၣ်ဖဲန့ၣ်မးန့ၣ် ဘၣ်မနုၤအဃိလၢအဘၣ်မၤဝဲဒၣ်ဒ်န့ၣ်လဲၣ်နီၤ Trump န့ၣ် ခဲခဲန့ၣ် ဝဲဒၣ် အဝဲဒၣ်ပှၤ play ဝဲဒၣ် political မ့ၢ်နီၤ ပှၤဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးန့ၣ် ဒ်သိးလၢ Trump န့ၣ် ကန့ၢ်ဝဲဒၣ်မဲအဂီၢ်န့ၣ် ခဲခဲန့ၣ် အမၤဝဲဒၣ်ဒ်သိးလၢ ပှၤမၤနၢၤအီၤ ပှၤဆီၣ်ဘၢအီၤန့ၣ်ဧါ ဘျီဒီးပှၤကသးကညီၤအီၤ ဘျီဒီးန့ၣ် ပှၤကဆွံအီၤလၢမဲမ့ၢ်နီၤ အဃိန့ၣ် အဝဲမၤဝဲဒၣ်ယဲယဲန့ၣ်နီၤ အဝဲတဲထီၣ်ဝဲတၢ်ဂ့ၢ်တၢ်ကျိၤဒ်သိးလၢ ပှၤကသးပှံၢ်ထီၣ်ဝဲဒၣ် Joe Biden အဖှဲး ခဲခဲန့ၣ် လဲၤဃုဝဲဒၣ် Trump တၢ်ကမၣ်မနီၤ တၢ်ကမၣ်ကျါန့ၣ် တမ့ၢ်အဒိၣ်မ့ၢ်ယါ မၤပှၤပိာ်မုၣ်သ့ၣ်မနုၤဒၣ် အအိၣ်သ့ၣ်တမ့ၢ်လၢအဒိၣ်ထီၣ်န့ၣ်ယါမ့ၢ်နီၤ အတဘၣ်ဃးဘၣ်မး ဘၣ်ဆၣ်န့ၣ် ခဲခဲန့ၣ် အဝဲဂုာ်ကျဲးစၢးဟူးဝဲဒၣ် Trump န့ၣ် အနီၢ်ကစၢ်ဂုာ်ကျဲးစၢးဟူးဂဲၤဝဲဒၣ်ဒ်သိးလၢ အဒုးအိၣ်ထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးလၢပှၤကထံၣ်ကမၣ်ဝဲဒၣ်လၢန့ၣ်တခီပၤ လၢ Democrat န့ၣ် ဒ်သိးလၢ ခဲခဲန့ၣ် ဃုဝဲဒၣ် Trump အတၢ်ကမၣ်ဒ်သိးလၢသုတလီၤဘၣ်လၢမဲရံမနုၤမတၤမ့ၢ်ယါ ဒီးခဲခဲန့ၣ် ဒ်သိးလၢ Trump န့ၣ် ပှၤကသးကညီၤဘၣ်အီၤဒီး အဂီၤန့ၣ် လီၤဝဲဒၣ်ကယဲၢ်မ့ၢ်ဆဲးန့ၣ် တၢ်ကစီၣ်န့ၣ် လီၤဒီဒူၣ်သဒ့စးဝဲသ့ၣ်လီၤမ့ၢ်နီၤ ဘၣ်ဃးတၢ်ဂ့ၢ်တခါအံၤအဃိန့ၣ် ပှၤတနီၤနီၤလၢ ထံၣ်လီၤဝဲဒၣ်အီၤ ပှၤကဆိကမိၣ်ဒ်သိးလၢပှၤကထံၣ်ကမၣ်ဝဲဒၣ် Democrat အဖှဲးမ့ၢ်နီၤ မ့ၢ်သုအၢသုသီညါတဘျီဘျီန့ၣ် သုဘၣ်ဃုညါ Donald Trump တၢ်ကမၣ်ဘၣ်မ့ၢ်ညါ ယတဆွံနၤလၢၤဘၣ်လၢလီၢ်ခံ ပတဲလၢတၢ်ကတိၤယိယိဖိမ့ၢ်နီၤ ယတဆွံနၤလၢၤဘၣ်လၢလီၢ်ခံ ယကဆွံကလီၤလၢအဝဲဒၣ် Republican လီၤနီၤ Republican အဖှဲးတရၢတၢ်ဘၣ်မၤအၢမၤနးညါတဘၢဘၢညါမ့ၢ်ညါ ခဲန့ၣ် အဝဲမၤလီၤသးကညီၤသးဒီး ပှၤနီၤတဲကဒီးဝဲကဲန့ၣ်ဒီး Trump န့ၣ် အတၢ်မၤလီၤသးကညီၤသးဒ်သိးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဖျါဒ်သိးလၢ ပှၤဆီၣ်ဘံၣ်ဆီၣ်ဘၢ ပှၤဃုအတၢ်ကမၣ်နီၤ အဃိန့ၣ် ဒ်သိးလၢပှၤသးကအိၣ်က့ၤအီၤ ပှၤကဟဲဃုထၢန့ၢ်အမဲတမ့ၢ်နီၤ အဝဲဟူးဂဲၤဝဲဒၣ်ကဲကဲန့ၣ် ပာ်မ့ၢ်နီၤ လၢပှၤကညီနီၤ တဲဝဲဒၣ် အတၢ်ဂဲၤလိာ်ကွဲဝဲဒၣ် political လီၤ ယဲယနၢ်ပၢၢ်ဘၣ် တၢ်ကစီၣ်တဲဝဲဒၣ်ကဲကဲန့ၣ်မ့ၢ်နီၤ မ့ၢ်အမ့ၢ်မ့ၢ်သ့ၣ်ညါဘၣ် အဃိန့ၣ်ဒီးမၤသးကဲဒီးပှၤ တကနၣ်လဲၤနၢ်က့ၤဒီး အဝဲပှၤသးကညီၤတၢ်ဒုးကအိၣ်သ့နီၤ အဃိန့ၣ် ပှၤကက့ၤကဒါလၢအအိၣ်ဒီးဒီဒူၣ်လီၤနီၤ ပှၤဝဲဒၣ် ဒီးကစးထီၣ်ဟူးဂဲၤဝဲဒၣ်လၢဟးဆှဲးမဲန့ၣ် ဃဲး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 လံမ့ၢ်နီၤ ကဲလဲၣ်ကဲလဲၣ်န့ၣ် အဝဲဒၣ်တထံၣ်လီၤလီၤလီၤမ့ၢ်နီၤ တၢ်ဃုထၢ2024ဒုး သးကဘၣ်ပာ်လီၤ သးကဘၣ်လီၤလီၤနီၤ သးတၢ်ကမၣ်အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ အိၣ်ထဲလဲၣ်ထဲလဲၣ်မ့ၢ်ဂ့ၤန့ၣ် သးကဘၣ်လီၤဘၣ်ဝဲဒၣ် အဝဲဒၣ်ကီၢ်ခိၣ် သးကလီၤကဲဝဲဒၣ်ကီၢ်ခိၣ်လီၤနီၤ ပတဲဒၣ်အနၢ်ယူ ယူဘၢၣ်ဘၢၣ်ညါနီၤ အဃိန့ၣ် ပှၤအိၣ်က့ၤတဒူၣ်ဒံး ကီးအဝဲဒၣ် တၢ်ကစီၣ်ပာ်ဖျါန့ၢ်ပှၤမ့ၢ်နီၤ ဘၣ်ဃးလၢ Trump အတၢ်ဂ့ၢ်န့ၣ် လဲၤဘၣ်ထွဲဝဲဒၣ်ဒီး အမဲရကၤထံရူၢ်ကီၢ်သဲးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဲလဲၣ်ကဲလဲၣ် ဒ်သိးလၢသုးသ့ၣ်တဖၣ်န့ၣ် ပလံၤသ့ၣ်တဖၣ်န့ၣ်နီၤ တၢ်လဲၤဆီလီၤဃာ်ဝဲဒၣ်လၢ တၢ်လီၢ်တတီၤတီၤလၢပှၤဒွးဝဲဒၣ် ပှၤကးဃာ်ဝဲဒၣ်န့ၣ် ဒ်သိးလၢတၢ်ကတီၤဆိသးလၢ Trump အဖှဲးမ့ၢ်ဟဲစးဒးပၠးမ့ၢ်နီၤ ဘၣ်ဆၣ်သနာ်က့ မုၢ်မဆါတနံၤညါန့ၣ် ပတနၢ်ဟူဝဲဒၣ်လၢ တၢ်စးဒးပၠးဒိၣ်ဒိၣ်မုၢ်မုၢ် သီသီဒုးကဲထီၣ်သးနီၢ်လိၣ်ဒံးဘၣ် ဘၣ်ဆၣ်န့ၣ် အိၣ်ဒၣ်လၢပှၤဘၣ်မူဘၣ်ဒါတဂၤန့ၣ် ကတီၤဆိသးခိးဆိပာ်စၢၤ ကးဆိပာ်စၢၤတၢ်လီၢ်တၢ်ကျဲ ဒီးလီၤဆီဒၣ်တၢ်လၢ New York ကိးဝဲဒၣ်လၢ Manhattan လၢအကဲဝဲဒၣ် ရူတဖျၢၣ်လၢ တၢ်မ့ၢ်စံး တၢ်မ့ၢ်ဖီၣ်ဝဲဒၣ် Trump န့ၣ် တၢ်ကလဲၤဆှၢဖဲတၢ်လီၢ်တီၤန့ၣ်မ့ၢ်အဃိန့ၣ် ပှၤကးဃာ်ဝဲကကနၤလီၤနီၤ ဒ်လဲၣ်ဒ်လဲၣ်ဒီး နွံဒံးဘူးကတၢၢ်လံ ပကနၣ်စၢၤဝဲသ့ၣ်နီၤ အတၢ်ဂ့ၢ်န့ၣ် မ့ၢ်ကဲထီၣ်ကဲထီၣ်တနွံညါအံၤလီၤ မ့ၢ်ကဲထီၣ်လၢၤဘၣ် ယဆိကမိၣ်တကဲထီၣ်လၢၤဘၣ်လီၤနီၤ ပှၤလၢအဂုာ်ကျဲးစၢးဃုတၢ်ကမၣ်သ့ၣ်တဖၣ် ဃုတၢ်ကမၣ်ဂုာ်ကျဲးစၢးကလိာ်ဘၢလိာ်ကွီၢ်သီၣ်ဂုာ်ကျဲးစၢး အကစၢ်နာ်က့န့ၣ် Trump န့ၣ် ခဲကဲန့ၣ် အအိၣ်ဝဲဒၣ်လၢ Florida လၢ အဟံၣ်အဝဲ Florida လၢ အဝဲဒၣ်မတၤလဲၣ် Mar-a-Lago မ့ၢ်နီၤ လၢအ resort တဖျၢၣ်န့ၣ် အိၣ်ဒီးပှၤဟ့ၣ်ကူၣ်ဟ့ၣ်ဖးတၢ် အိၣ်ဒီးပှၤခိၣ်ပှၤနၢ်လၢအတဖှဲးဃီဒီးတၢ်မ့ၢ်နီၤ မ့ၢ်ဘၣ်မၤကဲလဲၣ် ဘၣ်မလၢ တၢၣ်ပီၣ်တၢၣ်ပီၣ်သကိးတၢ်မ့ၢ်နီၤ ဟူးဂဲၤဝဲဒၣ်လၢန့ၣ်တဖုဒီးဟူးဂဲၤ လၢန့ၣ်တဖုဒီးဟူးဂဲၤ အဝဲန့ၣ်ပနၢ်ဟူဝဲဒၣ် ဘၣ်ဃးဒီး Trump တၢ်ဂ့ၢ်တၢ်ကျိၤတစဲးဖိ ဒီးမ့ၢ်တဲဒ်သိးပတဲန့ၣ် တၢ်ကမၣ်လၢဘၣ်ဃးလၢပိာ်မုၣ်သ့ၣ်တဖၣ်န့ၣ် မ့ၢ်အိၣ်နာ်က့ တမ့ၢ်တၢ်ကမၣ်လၢအဒိၣ်ညါလၢကမၤတံာ်တာ်နၤလၢ လီၤယွၤဝဲဒၣ်ကီၢ်ခိၣ်တန့ၢ်လၢၤဘၣ်တမ့ၢ်စ့ၢ်ကီးဘၣ်နီၤ. ဒီးပှၤနီၤတဲဝဲဒၣ်ဒ်သိးယတဲန့ၣ်နီၤ Trump န့ၣ် မၤထီၣ်အသးဒ်သိးလၢ play ဝဲဒၣ်ဒ်သိးလၢ ပှၤကသးကညီၤ ပှၤကထံၣ်ကမၣ်ဝဲဒၣ် လၢနခီပၤလဲၤလူၤဒီးပှၤကဟဲဆူၣ်က့ၤမဲလၢအအိၣ်န့ၣ်လီၤ. အဃိန့ၣ် အဝဲဖျါသးဒ်သိးလၢဒုးအိၣ်ထီၣ်ဝဲဒၣ်တၢ်သးဟ့လၢတၢ်ခံဖုအဘၢၣ်စၢၤဟီ မနုၤမတၤတသ့ၣ်ညါဘၣ်နီၤ တဲဝဲဒၣ်ကဲန့ၣ် ယိၣ်သးလၢတဟါညါန့ၣ် တၢ်ကစီၣ်အိၣ်ဝဲဒၣ်ပှဲၤအံၤန့ၣ်လီၤ. 39 မံးနံး တဲတၢ်ကစၢ်ကဘၣ်အိၣ်တနၣ်ရံၣ်ယီၤ တၢ်ယတၢ်ကစီၣ်တဟါညါအါတစဲးဖိ အိၣ်ဝဲဒၣ်လွံၢ်ကဘျံးညါမး ယကွဲးနီၣ်ဃာ် လၢကွၢ်ဝဲဒၣ် comment စဲးဖိ Hello ကီၢ်ခိၣ်ကျဲၤတၢ်ဒ်လဲၣ်. ကီၢ်ခိၣ် Russia စးထီၣ်တၢ်ဒုးအဃိ ပှၤဘၣ်နုာ်လီၤလၢ NATO အပူၤလီၤ. တခါဒီးယတသ့ၣ်ညါလၢၤဘၣ်နီၤ အဃိန့ၣ် မ့ၢ်နုာ်လီၤဒီးနုာ်လီၤလီၤ ပှၤလၢနုာ်လီၤလၢ NATO ဒီးအဲၣ်ဒိးဟးထီၣ်အိၣ်တနီၤ ပှၤလၢတနုာ်လီၤဘၣ်ဒံးဘၣ်တၢ်ဒီးမိၣ်သးနုာ်လီၤအိၣ်တနီၤ အဃိန့ၣ် တသ့ၣ်ညါသ့ၣ်ခီလၢၤဘၣ် ဟီၣ်ခိၣ်ချၢမၤသးကဲအံၤလီၤနီၤ. ဒ်လဲၣ်ဒ်လဲၣ်ဒီး ပမ့ၢ်ဘၣ်တူၢ်ဒီးပတူၢ်သကိး ပမ့ၢ်သးဖှံဒီးသးဖှံသကိးနီၤ ပမ့ၢ်နၢဘၣ် nuclear ဒီးပနၢသကိးန့ၣ်လီၤ. အဃိန့ၣ် ဆၢဂ့ၤဆၢဝါဝဲဒၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ မ်သုကအိၣ်ဆူၣ်အိၣ်ချ့ကိးဂၤဒဲးနီၤ နၤလၢအဂ့ၤ.